တၢ်ဘျုးဒိၣ်နီၢ်မးန့ၣ်လီၤ. သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပဂဲၤဆၢထၢၣ်ဒီးပလၢပှဲၤမးဒီးဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ, ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဆိလီၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပဝဲကဒဲကဒဲစ့ၢ်ကီး ပဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ပဝဲတနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးလၢပထံလီၢ်ကီၢ်ပူၤ, ပထံဆၢကီၢ်ဆၢအဂီၢ်န့ၣ် မ့ၢ်ဝဲဒၣ် ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးလီၤ. ဒီးဒ်န့ၣ်အသိး မိၢ်ပၢ် ခိၣ်ပနၢ်ဖံဖု မုၢ်ဂၤဖါတံၢ် ပဒီပုၢ်ဒီဝဲၢ် ပတံၤဖိသကိးဖိတနီၤအဂီၢ်ဒုန့ၣ် မ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ် မ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ် မ့ၢ်ဝဲဒၣ်နၤလၢအဂ့ၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးလီၤ. ခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်န့ၣ်လီၤ. မ့ၢ်ယွၤအဘျုးအဖှိၣ် မ့ၢ်အသးတတုၤဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်လီၤ. အဘျုးအဖှိၣ်အသီအိၣ်ဝဲကိးဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ယသးစံးဝဲ, ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဘူးကတၢၢ်လီၤ. ဒီးတနၤကျၢၤ ပလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီး နဒိးပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးပဂဲၤဆၢထၢၣ်အီၤန့ၣ် လၢကစၢ်သးဘိယွၤအဂံၢ်အဘါ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ဒီးတကးဒံးဘၣ် ခီဖျိလၢကစၢ်သးဘိယွၤ အတၢ်ဆိၣ်ဂ့ၤတတီၤတတီၤအဃိသတးန့ၣ်, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် အိၣ်ဝဲဒၣ်လၢတၢ်လီၢ်အါပူၤအါတီၤ လၢပနၣ်ရံၣ်ပနၢ်ဖီသ့ၣ်တဖၣ် တဒ်သိးသိးလိာ်သးအဖီခိၣ်ဒၣ်လဲာ်န့ၣ် ပၢ်ဧၢ, လၢသးတဖျၢၣ်ဃီန့ၣ် ပအိၣ်ဘၣ်လၢနဂၢၢ်ပူၤ လၢတၢ်သဘျ့, ပကရ့လိာ်မုာ်လိာ်ဘၣ်ပသးဒီးနၤ, ပကဘူၣ်ထီၣ်ဘါထီၣ်ဘၣ်နၤ လၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်လၢနီၢ်ခိဂံၢ်ဘါ, နီၢ်သးအဂံၢ်အဘါ, တၢ်သူၣ်မံသးမုာ် တၢ်သူၣ်ခုသးခု, လၢလၢပှဲၤပှဲၤလၢဟဲလၢကစၢ်သးဘိယွၤအအိၣ်, ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးအီၤမ့ၢ်သ့ၣ်ကိးဒံနီၢ်ဂၤဒဲး, ဒီးဒ်န့ၣ်အသိးန့ၣ်ပၢ်ဧၢ, ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ဒ်ပနီၢ်ခိ အိၣ်လၢကစၢ်သးဘိယွၤအခီၣ်ထံးမဲာ်ညါအသိး ပနီၢ်သးစ့ၢ်ကီးကမ့ၢ်ဒၣ်ဝဲတၢ်စၢၤဆၢဒီးကစၢ်သးဘိယွၤအံၤန့ၣ် ကမ့ၢ်ဒၣ်ဝဲတၢ်မျးကယၤပှဲၤပှဲၤဖီခိၣ်အီၤဆိၣ်ဂ့ၤဘၣ် ပသးအခီၣ်ရှ့သ့ၣ်တဖၣ်အံၤန့ၣ် ကကဆှီဝဲ, ဒီးကစၢ်သးမုၣ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဖီခိၣ်အီၤဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါအပူၤစ့ၢ်ကီး, ပၢအီၤဒုးစံးဒုးကတိၤအီၤ, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆိးချ့လၢလၢပှဲၤပှဲၤ, ဟ့ၣ်ဘၣ်အီၤတၢ်သူၣ်ဒူသးဒူလၢလၢပှဲၤပှဲၤ, ဒီးဆိၣ်ဂ့ၤဘၣ်စ့ၢ်ကီးတၢ်ထုကဖၣ်သကွံာ်ကညးလီၤ. ကမ့ၢ်ဒၣ်ဝဲ တၢ်ဟဲလၢပၢ်သးဘိယွၤအအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိးလီၤ. ဆိၣ်ဂ့ၤဘၣ်စ့ၢ်ကီး ပလီမ့ၣ်အူသ့ၣ်တဖၣ်မ့ၢ်ဂ့ၤ, ပစဲးဖီကဟၣ်ကိးမံၤကိးမံၤဒဲး လၢပဘၣ်သူစွဲအီၤ လၢဆၢကတီၢ်နၣ်ရံၣ်ခဲအံၤအဖီခိၣ်မ့ၢ်ဂ့ၤ, ဒီးပ line connection သ့ၣ်တဖၣ်န့ၣ်လီၤ. ပၢ်ဧၢ, ကစၢ်သးဘိသ့ၣ်ညါလီၤ. တဝံသးစူၤလီၤ. ဆိၣ်ဂ့ၤဘၣ်က့ၤ ပလီမ့ၣ်အူ ပစဲးဖီကဟၣ်သ့ၣ်တဖၣ် ပ line connection ကိးမံၤကိးမံၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး ပမၤသရၣ်မုၣ် လၢအံးထွဲကွၢ်ထွဲန့ၢ်ပှၤ လၢပစဲးဖီကဟၣ်အဖီခိၣ်စ့ၢ်ကီး ဆိၣ်ဂ့ၤအီၤ ထူးထူးတီၤတီၤ ဒီးဖိမုၣ်ဖိမၢသ့ၣ်တဖၣ် လၢဒိးန့ၢ်ဘၣ်တၢ်ဂီၤမူသ့ၣ်တဖၣ်စ့ၢ်ကီး, ဆိၣ်ဂ့ၤဘၣ်အီၤသ့ၣ်တၢ်အိၣ်မူထူးထူးတီၤတီၤ, ခါဆူညါအီၤသ့ၣ်တၢ်အိၣ်မူ ကမၤလၤကပီၤဘၣ်ဒံးကစၢ်သးဘိယွၤ အါန့ၢ်ဒိၣ်န့ၢ်လီၤဖီခိၣ် ဆိၣ်ဂ့ၤဘၣ်. ဒီးပၢ်ဧၢ, ပလဲၤတၢ်လၢပဂံၢ်ပဘါတသ့ဘၣ်န့ၣ် ပသ့ၣ်ညါလီၤပသး, အဃိတၢ်ခဲလၢာ်လၢာ်န့ၣ် ပဒုးအၢၣ်လီၤလၢနစုပူၤလီၤ. ဝံသးစူၤလီၤ အိၣ်ဒီးပှၤ ပၢၤပှၤဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤ, ပစံးဘျုးနၤ, ဒီးပဒိးအၢၣ်လီၤက့ၤတၢ်ခဲလၢာ်နစုပူၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. မုၢ်တဂီၤညါအံၤ ပဝဲကိးဒံၣ်နီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်န့ၣ် ပထါသးဝံၣ်နီၣ်ဂံၢ်အသီန့ၣ် တုၤဝဲဒၣ်လၢ 291 အသီန့ၣ် 291 စီၤလူသၢၣ်အတၢ်သးဝံၣ် အိၣ်ဝဲဒၣ်သၢဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ်က့ၤ ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံၣ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖံဖံလၢအဆှၢ ပဖိမုၣ်လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးပကဖးဒိကနၣ်လိာ်သကိးပသးလၢကစၢ်သးဘိယွၤအကလုၢ်ကထါတဆၢလီၤ. ဖဲ ခံပ့းတရူးအဆၢဒိၣ် 3 အဆၢဖိ 18, ခံပ့းတရူးအဆၢဒိၣ် 3 အဆၢဖိ 18, မ့မ့ၢ်ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ်, ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤပှၤပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. တုၤအံၤဆူညါ မ်တၢ်လၤကပီၤအိၣ်ဒီးအီၤလီၤစိၤလီၤထီတက့ၢ်. အၤမ့ၣ်. မုၢ်တဂီၤအံၤ ပှၤလၢအခ့ခီအ့ၣ်နီၤပှၤ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်စ့လိာ်ထူလီၤ. အခဲအံၤပဟ့ၣ်လီၤတၢ်ဆၢကတီၢ်လၢအဝဲစုပူၤန့ၣ်လီၤ. ပှၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါစ့ၢ်ကီးမိၢ်ပၢ်ခိၣ်နၢ်လၢ တၢ်ဆၢကတီၢ်လၢတလီၤပလိာ်ဒီးပှၤသ့ၣ်တဖၣ်, နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤန့ၣ်လီၤ. ပစံးဘျုးကစၢ်ယွၤဒိၣ်မးလၢအဆိၣ်ဂ့ၤပှၤ မ့ၢ်ဂ့ၢ်ဒ်လဲၣ်, ပမ့ၢ်ပအိၣ်မူဘၣ်ဒံး ဂ့ၤဒံးပှၤလၢပှၤမူအကျါ, ပမ့ၢ်လဲၤခီဖျိဘၣ်တၢ်ကွၢ်ဆၢၣ်မဲာ် တၢ်ဆူးတၢ်ဆါ တၢ်အကလုာ်ကလုာ်မ့ၢ်နီၤ, ပမ့ၢ်လဲၤခီဖျိဘၣ်ဒ်လဲၣ်ဘၣ်ဆၣ်နာ်က့ ပတတုၤလၢတၢ်ဟးဂီၤဒံးဘၣ်န့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ပဆၢဂ့ၤဆၢဝါစ့ၢ်ကီးမိၢ်ပၢ်ခိၣ်နၢ်သ့ၣ်တဖၣ်, ယွၤဘျုးယွၤတၢ်ဆိၣ်ဂ့ၤကလီၤဘၣ်လၢသုလိၤ, ဒီးသုကမၤန့ၢ်သးတၢ်ဂံၢ်တၢ်ဘါလၢခီဖျိလၢကစၢ်သးဘိယွၤ ဒီးသုကလဲၤခီဖျိဘၣ်တၢ်လၢ ခါဆူညါလၢယွၤအဂံၢ်ဘါ ဒီးသုကမၤန့ၢ်မၤနၢၤတၢ်န့ၣ် မ့ၢ်တၢ်ဆၢဂ့ၤအစိန့ၣ်လီၤ. တဂီၤညါအံၤန့ၣ် ယဃုထၢထီၣ်ဒီးယၤ လံာ်စီဆှံဖိလၢအမ့ၢ် လံာ်စီဆှံလၢအမ့ၢ်ဝဲဒၣ် 2 ပ့းတရူးအဆၢဒိၣ် 3 အဆၢဖိ 18 ဒ်ပပှၤပလီၢ်ဆ့ၣ်နီၤ ဖးဖျါထီၣ်ဝဲအသိးန့ၣ်လီၤ. ပမ့ၢ်ကွၢ် တၢ်ကိးမံၤဒဲးန့ၣ် အဝဲသ့ၣ် ပအိၣ်ဝံၤလီၤပအိၣ်ဒံးတသ့ဘၣ် ကဘၣ်ဒိၣ်ထီၣ်ဝဲဒၣ်န့ၣ်လီၤ. လၢအလီၢ်ဒီးသနၢၣ်န့ၣ် ဒိၣ်ထီၣ်ဝဲဒၣ်စုာ်စုာ်န့ၣ်လီၤ. ပှၤကညီမ့ၢ်ဂ့ၤ, သ့ၣ်မုၢ်ဘိသ့ၣ်တဖၣ်မ့ၢ်ဂ့ၤ, တၢ်ဖိတၢ်လံၤသ့ၣ်တဖၣ်မ့ၢ်ဂ့ၤန့ၣ် ပအိၣ်ဖျဲၣ်ထီၣ်ဝံၤဒီးပအိၣ်ဒံးတသ့ဘၣ် ပဘၣ်ဒိၣ်ထီၣ်တဆီတဆီ, ဒ်န့ၣ်အသိးတၢ်ဖိတၢ်လံၤစ့ၢ်ကီး ဖးထီၣ် ဖှံထီၣ်ဝံၤဒီးအိၣ်တသ့ဘၣ် ကဘၣ်ဒိၣ်ထီၣ်တဆီတဆီ ဒိၣ်ထီၣ်ဝဲဒၣ်. ဒ်န့ၣ်အသိးပှၤ သ့ၣ်မုၢ်သ့ၣ်တဖၣ်စ့ၢ်ကီး ပတူၢ်လိာ်ဒီးအဝဲသ့ၣ်ဒိၣ်ထီၣ်ဝဲတဆီတဆီန့ၣ်လီၤ. အဃိသတးန့ၣ် လၢပတၢ်အိၣ်မူပူၤစ့ၢ်ကီး ပှၤလၢမ့ၢ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်စ့ၢ်ကီး လီၢ်အိၣ်လၢပကဘၣ်ဒိၣ်ထီၣ်စ့ၢ်ကီးဝဲဒၣ်လၢ နီၢ်ခိဒိၣ်ထီၣ်အသိးန့ၣ် နီၢ်သးကဘၣ်ဒိၣ်ထီၣ်စ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် တဂီၤညါအံၤ ပသးအိၣ်ဟ့ၣ်ဂံၢ်ဘါလိာ်ပသးလၢ အမ့ၢ်ဝဲဒၣ်ဒိၣ်ထီၣ်လၢမ့ၢ်ဝဲဒၣ် GROW လွံၢ်ဖျၢၣ်ဖိန့ၣ်လီၤ. တၢ်တၢတခါဒ်ပသ့ၣ်ညါတ့ၢ်အသိးလီၤ. G, God မ့ၢ်ဝဲဒၣ်ကစၢ်ယွၤလီၤ. ပကဘၣ်ဒိၣ်ထီၣ်လၢတၢ်သ့ၣ်ညါကစၢ်ယွၤန့ၣ်လီၤ. ပမ့ၢ်ကွၢ်ဝဲဒၣ်ထါစံးထီၣ်ပတြၢၤယိာ် 100 အဆၢဖိ 3 န့ၣ် စံးဘၣ်ပှၤလၢသ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤတမ့ၢ်ကစၢ်ဒၣ်ပဝဲဘၣ်. ပအဲၣ်ဒိးဟဲအိၣ်လၢဟီၣ်ခိၣ်ချၢဒၣ်လၢပအိၣ်တသ့ဘၣ်မ့ၢ်နီၤ. ခီဖျိလၢကစၢ်ယွၤအတၢ်တ့လၢပှၤအဃိသတးန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်လၢပဟဲကဲဘၣ်ပှၤကညီအဃိသတးန့ၣ် အလီၢ်အိၣ်လၢ ပကဘၣ်သ့ၣ်ညါယွၤလၢအတ့လီၤပှၤတဂၤအံၤ မ့ၢ်ယွၤဒ်လဲၣ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲထါစံးထီၣ်ပတြၢၤကယုၢ် 121 အဆၢဖိ 5 စ့ၢ်ကီး ဝဲဒၣ်ယွၤမ့ၢ်ပှၤလၢအကွၢ်လီၤနၤလီၤ. ကစၢ်ယွၤန့ၣ်တ့လီၤပှၤပူၤအံၤန့ၣ် တပာ်ပှၤဒ်န့ၣ်ဘၣ်. အဝဲကွၢ်လီၤပှၤ မုၢ်ဆါမုၢ်နၤ, မုၢ်ဆါစဲးလၢမုၢ်နၤ, တမံခ့ဝဲဘၣ်, မုၢ်ဆါစဲးလၢမုၢ်နၤ န့ၣ် အဝဲကွၢ်လီၤပှၤန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ဖဲ ထါစံးထီၣ်ပတြၢၤအယုၢ် 139 အဆၢဖိ 7 တုၤလၢ 10 န့ၣ် စံးဘၣ်စ့ၢ်ကီးပှၤဒီး, ယကလဲၤပူၤကွံာ်လၢနသးဆူလဲၣ်, ဒီးယကဃ့ၢ်ပူၤကွံာ်လၢနမဲာ်ညါဆူလဲၣ်. ယမ့ၢ်လဲၤထီၣ်ဘၣ်ဆူမူခိၣ်ဒီးနိၣ်ဖဲန့ၣ်လီၤ. ယမ့ၢ်ဒါလီၤယလီၢ်မံလၢပျုၤပူၤဒီးကွၢ်ကွၢ်နိၣ်ဖဲန့ၣ်လီၤ. ပာ်ဖျါထီၣ်စ့ၢ်ကီးဝဲဒၣ်လၢ ကစၢ်ယွၤန့ၣ် အိၣ်ဝဲဒၣ်လၢတၢ်လီၢ်ကိးပူၤဒဲးလီၤ. အဝဲန့ၣ်ထံၣ်ပှၤထီဘိလီၤ. ပလဲၤပူၤကွံာ်လၢအဝဲအတၢ်ထံၣ်စ့ၢ်ကီးတသ့ဘၣ်. ဒ်န့ၣ်အသိး ပဃ့ၢ်ပူၤကွံာ်ပသးလၢအမဲာ်ညါစ့ၢ်ကီးတသ့ဘၣ်. တဘျီတခီၣ်န့ၣ် ပဝဲလၢအမ့ၢ်ဝဲဒၣ် ပှၤမၤထူစံာ်မၤဝဲသ့ၣ်တဖၣ်န့ၣ် ပဘူးပဟုသ့ၣ်တဖၣ် မ့ၢ်ဘၣ်ဂုာ်လီၢ်လီၤန့ၣ် တဘျီတခီၣ်န့ၣ် အိၣ်ဘှံးနံၤမ့ၢ်နီၤ, ပဘၣ်တၢ်မ့ၢ်ဝံၤလီၤန့ၣ် မူခိၣ်မ့ၢ်ဟဲထီၣ်မ့ၢ်ဘၣ်လၢ ပဲသ့ၣ်တဖၣ်အိၣ်ဒ်န့ၣ်န့ၣ် ပှၤတနီၤ တဘျီတခီၣ်လၢ လၢတၢ်ဘၣ်ကိၢ်ဘၣ်ဂီၤအဃိသတးန့ၣ် ပလဲၤပမၤဘၣ်ဒၣ်လၢအိၣ်ဘှံးနံၤအိၣ်မ့ၢ်နီၤ. ဒီးဖဲန့ၣ်န့ၣ် သရၣ်တဂၤဝဲတဲဝဲဒၣ် အဟဲဟ့ၣ်တၢ်ကစီၣ်ဒီး အဝဲတဲ ပှၤသ့ၣ်တဖၣ်န့ၣ်မၤဝဲဒၣ်လီၤ. အဝဲကူၣ်ဃာ်ဝဲဒၣ်စီၤကုဖးဒိၣ်အံၤမ့ၢ်နီၤ, ဒ်သိးလၢကစၢ်ယွၤကတထံၣ်ဖျါဘၣ်မ့ၢ်နီၤ, တဲမ့ၢ်ဒၣ်တၢ်လီၤနံၤဖိတခါ, ဘၣ်ဆၣ်နာ်က့ လံာ်စီဆှံတဲဝဲဒၣ် ပလဲၤပူၤကွံာ်လၢအသးတသ့ဘၣ်, ပဃ့ၢ်ပူၤကွံာ်လၢအမဲာ်ညါတသ့ဘၣ်, ကစၢ်ယွၤထံၣ်ပှၤထီဘိ, ပမ့ၢ်ကူၣ်ဃာ်စီၤကုဒ်လဲၣ်ဘၣ်ဆၣ်နာ်က့န့ၣ် ကစၢ်ယွၤန့ၣ် ပလဲၤပူၤကွံာ်အီၤတသ့ဘၣ်, အဝဲထံၣ်ပှၤအိၣ်ဒီးပှၤလၢပတၢ်လဲၤ ပတၢ်အိၣ်မူအပူၤထီဘိန့ၣ်လီၤ. ဒ်န့ၣ်အသိး ထါစံးထီၣ်ပတြၢၤယုၢ် 99 အဆၢဖိ 9 စ့ၢ်ကီး ဝဲပာ်ဖျါဝဲဒၣ်လၢ ပာ်ထီၣ်ထီယွၤပကစၢ် ဒီးဘူၣ်ထီၣ်ဘါထီၣ် ဒီးဘူၣ်တၢ်ဘါတၢ်လၢအကစၢၢ်စီဆှံအလိၤန့ၣ်လီၤ. အဂ့ၢ်ဒ်အံၤ, ယွၤပကစၢ်န့ၣ်စီဆှံဝဲလီၤ. ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအစီဆှံဝဲ ဒီးအဲၣ်ဝဲဒၣ်တၢ်စီတၢ်ဆှံန့ၣ်လီၤ. ပကဘၣ်သ့ၣ်ညါအီၤလီၤတံၢ်လီၤဆဲး, ဒီးပတၢ်အိၣ်မူန့ၣ် ကဘၣ်အိၣ်မူတီတီလိၤလိၤ အိၣ်စီအိၣ်ဆှံလၢအမဲာ်ညါန့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. ဒ်န့ၣ်အသိး ထါစံးထီၣ်ပတြၢၤ 91 အဆၢဖိ 2 စ့ၢ်ကီး စံးဘၣ်ပှၤလၢ ယစံးလၢယွၤအဂ့ၢ်အကျိၤန့ၣ် မ့ၢ်ယတၢ်အိၣ်တဒၢအလီၢ်, ဒီးယတိၢ်တဖျၢၣ်န့ၣ်မ့ၢ်ကစၢ်လီၤ. ယကသန့ၤသးလၢအီၤလီၤ. ဖဲအံၤန့ၣ် ကစၢ်ယွၤန့ၣ်မ့ၢ်တၢ်အိၣ်တဒၢအလီၢ်ဖးဒိၣ်လၢပဝဲသ့ၣ်တဖၣ်အဂီၢ်တကးဒံးဘၣ်, မ့ၢ်စ့ၢ်ကီးတၢ်သန့ၤပသးအလီၢ်န့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်စီဆှံအပူၤ ပကထံၣ်ဘၣ်ဝဲဒၣ် ဖဲ1မိၤၡ့အဆၢဒိၣ် 37 န့ၣ် ပထံၣ်ဘၣ်စီၤယိၤသးအတၢ်အိၣ်မူပူၤ စီၤယိၤသးမ့ၢ်ပှၤတဂၤလၢအသ့ၣ်ညါကစၢ်ယွၤ, ကစၢ်ယွၤန့ၣ်ကွၢ်လီၤအီၤ အဃိသတးန့ၣ် တၢ်အိၣ်မူဟီၣ်ခိၣ်အတၢ်ကွဲးန့ၢ်လွဲန့ၢ်မံအိၣ်ဒ်လဲၣ်ဘၣ်ဆၣ်နာ်က့ အဝဲဟးဆှဲးဝဲဒၣ်အိၣ်မူတီတီလိၤလိၤ အိၣ်မူစီဆှံဝဲဒၣ်န့ၣ်လီၤ. ဒ်န့ၣ်အသိး ဖဲဒၤနံးယ့လးအဆၢဒိၣ်3ပူၤစ့ၢ်ကီး စီၤဒၤနံးယ့လးအတၢ်အိၣ်မူ ပကထံၣ်ဘၣ်လၢ မ့ၢ်ပှၤတဂၤလၢအသ့ၣ်ညါယွၤလၢအတ့လီၤအီၤ, ဒီးဒ်န့ၣ်အသိး လၢတၢ်အီၣ်တၢ်အီဒၣ်လဲာ်န့ၣ် တၢ်ဘၣ်ကစၢ်ယွၤအသး တၢ်တဘၣ်ကစၢ်ယွၤအသးန့ၣ် အဝဲဟးဆှဲးဝဲ, ဒ်န့ၣ်အသိး အဝဲအိၣ်မူသန့ၤသးလၢကစၢ်ယွၤ, အဃိသတးန့ၣ် ပထံၣ်ဘၣ်လၢပှၤသ့ၣ်တဖၣ်အံၤန့ၣ် အတၢ်အိၣ်မူန့ၣ် ထီၣ်ထီဝဲဒၣ် ခီဖျိလၢအသ့ၣ်ညါကစၢ်ယွၤအဃိသတးန့ၣ် တအိၣ်ဘၣ်တကဲထီၣ်ဘၣ်ဝဲဒၣ် မ့ၢ်လဲၤခီဖျိဘၣ်တၢ်အလွဲၢ်ဒ်လဲၣ်ဘၣ်ဆၣ်နာ်က့ အဝဲသ့ၣ်အတၢ်အိၣ်မူန့ၣ် ယွၤပာ်ထီၣ်ထီအီၤန့ၣ်ပထံၣ်ဘၣ်န့ၣ်လီၤ. အဃိသတးန့ၣ် ပအဲၣ်ဒိးဟ့ၣ်ဂံၢ်ဘါလိာ်ပသး လၢပမ့ၢ်ပှၤစူၢ်က့ၤနာ်က့ၤတၢ် ဖိသ့ၣ်တဖၣ်အဒိၣ်အါ တၢ်လၢပဘၣ်ပာ်သူၣ်ပာ်သး စိၤဆၢကတီၢ်ခဲအံၤန့ၣ် တၢ်ဃါဃုာ်အသးအိၣ်ဝဲဒၣ်အါမး တၢ်လၢ ကမၤဟါမၢ်ပတၢ်မ့ၢ်တၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးန့ၣ်လီၤ. အဃိန့ၣ်န့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်ဖိအသိးန့ၣ် ပကသ့ၣ်ညါယွၤလၢအတ့လီၤပှၤ ယွၤန့ၣ်ကွၢ်လီၤပှၤထီဘိ တကးဒံးဘၣ် ပမ့ၢ်အိၣ်လၢတၢ်ဃါဃုာ်ဒ်လဲၣ်ဘၣ်ဆၣ်နာ်က့ ပအိၣ်သဒၢလၢအမဲာ်ညါတသ့ဘၣ်ထံၣ်ပှၤလၢတၢ်လီၢ်ကိးပူၤဒဲး အဒိၣ်အါ ယွၤန့ၣ်မ့ၢ် ယွၤလၢအစီဆှံဝဲအဃိသတးန့ၣ် တၢ်ဖံးအီၣ်မၤအီၣ်တၢ်ဖံးတၢ်မၤတခါဘၣ်တခါ ပကအိၣ်မူတီတီလိၤလိၤစီစီဆှံဆှံ အဒိၣ်အါန့ၣ် တၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဘၣ်ဆၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အိၣ်သဒၢဝဲဒၣ်လၢ အဝဲမ့ၢ်ဝဲဒၣ်ပတၢ်အိၣ်သဒၢ ပကအိၣ်ကဒုလၢအဖီလာ် ပကသန့ၤသးလၢအီၤဒီး သ့ၣ်ညါအါထီၣ်အီၤ လၢပတၢ်အိၣ်မူပူၤ ရ့ဒီးအီၤ ဘူၣ်ထီၣ်ဘါထီၣ်အီၤ ပာ်စီဆှံအါထီၣ်ပသးန့ၣ် မ့ၢ်ဝဲဒၣ်တၢ်တၢတဘီန့ၣ်လီၤ. ကတိၤဒိအဆၢဒိၣ်3 အဆၢဖိ 5 ဃုစံးဘၣ်ပှၤလၢ သ့ၣ်ညါယွၤလၢနကျဲခဲလၢာ်အပူၤတက့ၢ် ဒီးအဝဲဒၣ်ကမၤလိနကျဲန့ၣ်လီၤ. ဒီးတၢ်ခံခါတခါန့ၣ် repent ဒိၣ်ထီၣ်လၢတၢ်ပီၢ်ယၢ်လီၤက့ၤပသး ဒီးတၢ်ခံးကွၢ်စိာ်ကွၢ်လီၤက့ၤပသး, ဒိၣ်ထီၣ်လၢတၢ်ပီၢ်ယၢ်လီၤပသး ဒီးတၢ်ခံးကွၢ်စိာ်ကွၢ်လီၤက့ၤပသး. ကတိၤဒိအဆၢဒိၣ်24 အဆၢဖိ16 စံးဘၣ်ပှၤလၢ အဂ့ၢ်ဒ်အံၤ, ပှၤတီပှၤလိၤလီၤဃံၤနွံဘျီဘၣ်ဆၣ်ဒီးကဂဲၤဆၢထၢၣ်က့ၤလီၤ. မ့မ့ၢ်ပှၤတတီတလိၤဘၣ်န့ၣ် အခီၣ်ဘၣ်တိၢ်ဒီးလီၤဃံၤလၢတၢ်ဟးဂီၤအပူၤလီၤ. ဒ်ပမ့ၢ်ဟီၣ်ခိၣ်အန့ဆၢၣ်အသိးန့ၣ် ပမ့ၢ်ဝဲဒၣ်ပှၤဟီၣ်ခိၣ်ဖိ, တၢ်ကမၣ်န့ၣ် မ့ၢ်ဝဲဒၣ်န့ဆၢၣ်တခါလၢပမၤအီၤသ့ကိးဂၤဒဲးန့ၣ်လီၤ. ဒီးဖဲန့ၣ် မဟါကလၢပပၢ်ကိးစဲးနီၢ်ကစၢ်ဒၣ်ဝဲ ဟဲဘါယွၤဒီးအဝဲသံကွၢ်ဝဲဒၣ်သးစၢ်သ့ၣ်တဖၣ်လၢ တကတီၢ်ခဲအံၤလၢ ဆၢကတီၢ်ခဲအံၤလၢတၢ်လၢ ပမၤဘၣ်တၢ်ကမၣ်အဒိၣ်ကတၢၢ်ဒီးပမၤဘၣ်အါကတၢၢ်မ့ၢ်ဒၣ်မလဲၣ်နီၤ. လီၤဖဲန့ၣ်န့ၣ် ပထံၣ်ဘၣ်လၢ တၢ်လၢမ့ၢ်ဝဲဒၣ် ပသူဝဲဒၣ် phone သ့ၣ်တဖၣ်မ့ၢ်နီၤ. ဖဲအံၤန့ၣ် တမ့ၢ်ထဲသးစၢ် တမ့ၢ်ထဲ ခဲအံၤန့ၣ် ဖိသၣ် ဖိသၣ်နာ်က့ကွၢ် နမ့ၢ်ဟံးဂ့ၤတၢ်န့ၣ် သူၣ်ဒိၣ်သးဖျိး သးစၢ်သ့ၣ်တဖၣ်ကွၢ် ပဝဲသးပှၢ်သ့ၣ်တဖၣ်နာ်က့ကွၢ်လီၤ. တမ့ၢ်ထဲလၢပတဲဖိသၣ်ပှၤခဲလၢာ်လီၤ. တုၤမ့ၢ်ပဖီၣ်ထီၣ်လီၤန့ၣ်နီၤ ပမ့ၢ်ဖီၣ်လံာ်စီဆှံန့ၣ် အလိၣ်စိပကဖးလံာ်စီဆှံယဲၢ်ဆၢတနၣ်ရံၣ်သၢ ဘၣ်ဆၣ်တုၤမ့ၢ်ပဖီၣ်ထီၣ်အဝဲတခါအံၤန့ၣ်နီၤ တဘျီတခီၣ်လဲၤ2 နၣ်ရံၣ် 3 နၣ်ရံၣ် ဒ်န့ၣ်အသိးပထံၣ်ဘၣ်လၢပှၤတနီၤနီၤလၢအဂဲၤဂ့ၤန့ၣ် ဂဲၤဘျဲၣ်လၢ battery ပျး တကးဒံးဘၣ်န့ၣ်နီၤ ပထံၣ်ဘၣ်လၢ အဝဲအံၤအပူၤန့ၣ်တၢ်လၢ ကျဲအိၣ်ဝဲအါဘိလၢကမၤဟးဂီၤပတၢ်မူအိၣ်ဝဲဒၣ်နီၤ. ပထံၣ်ဘၣ်စ့ၢ်ကီးလၢ ဘၣ်ခွဲးဒီးတၢ်ကျိၣ်တၢ်စ့အကလုာ်ကလုာ်နာ်က့ အိၣ်ဝဲဒၣ်လၢတၢ်သ့ၣ်တဖၣ်အံၤအကိးညါပူၤအိၣ်ဝဲ. အဃိသတးန့ၣ် တဘျီဘျီန့ၣ်နီၤ ပမ့ၢ်ကွၢ်လၢတဲဝဲဒၣ် တၢ်ဂုာ်ဆၢဂုာ်ကတီၢ်ဒၣ်လဲာ်န့ၣ် တၢ်မ့ၢ်နီၤ တၢ်သူတၢ်ဆၢကတီၢ်ကလီကလီဒၣ်လဲာ်န့ၣ် မ့ၢ်ဝဲဒၣ်တၢ်ဒဲးဘးတခါအဃိသတးန့ၣ် မ့ၢ်တၢ်လၢအထုးယံၤဝဲဒၣ်ပတၢ်ရ့လိာ်ပသးဒီးကစၢ်ယွၤ တၢ်ဖးလံာ်စီဆှံ တၢ်ရ့လိာ်သးဒီးကစၢ်ယွၤအဃိသတးန့ၣ် ပမ့ၢ်သ့ၣ်ညါလီၤပသးလီၤန့ၣ် အလီၢ်အိၣ်လၢပကဘၣ်ဃၣ်လိာ်က့ၤပသး ဒီးပကဘၣ်ပီၢ်ယၢ်လီၤက့ၤပသးလၢကစၢ်ယွၤအမဲာ်ညါ ဒီးပကဟဲက့ၤဒီးရ့လိာ်မုာ်လိာ်ပသး လၢကစၢ်ယွၤအမဲာ်ညါ မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. တဘျီဘျီန့ၣ် ခီဖျိလၢ အဝဲဖဲအံၤအိၣ်စ့ၢ်ကီးဒီးတၢ်ကျိၣ်ကစၢ်စ့အကလုာ်ကလုာ်လၢအပူၤအဃိသတးန့ၣ်နီၤ ပမ့ၢ်ပဆိကမိၣ်လၢပနီၢ်ခိတၢ်လုၢ်အီၣ်လုၢ်ခီအီ တၢ်ဘီၣ်စၢ်လီၤအဂီၢ်ဖျါလါ အါတက့ၢ်ဒ်သိးလၢ တၢ်ပသ့ၣ်ညါလီၤ တၢ်ကျိၣ်တၢ်စ့အကလုာ်ကလုာ်အိၣ်ဝဲဒၣ်လၢအပူၤအဃိသတးန့ၣ် ပကဆိကမိၣ်ဘၣ်သ့ၣ်လၢကမၤစၢၤပှၤလၢ ကကဲထီၣ်တၢ်မၤစၢၤလၢပဂီၢ် လၢတၢ်လုၢ်အီၣ်နီၢ်ခိသးသမူအဂီၢ်ဘၣ်ဆၣ်နာ်က့ တၢ်အံၤန့ၣ် ယုၢ်ပှၤတစဲးတစဲးတစဲးတုၤလၢပတၢ်အိၣ်မူကဟးဂီၤန့ၣ်လီၤ. အဃိန့ၣ် အလီၢ်အိၣ်လၢပကဘၣ် သ့ၣ်ညါလီၤက့ၤပသး ခံကွၢ်စီၤကွၢ်လီၤက့ၤပသး ပီၢ်ယၢ်လီၤက့ၤပသး ပမ့ၢ်နံၣ်မၠီမ့ၢ်နီၤ ပမ့ၢ်လီၤဘျၢပလၢတၢ်သ့ၣ်တဖၣ်အံၤအတၢ်ထုးဃၢပှၤ ဒီးပမ့ၢ်တပီၢ်ယၢ်လီၤက့ၤပသးဘၣ်ဒုန့ၣ် ပကတုၤဝဲဒ်တၢ်ဟးဂူာ်ဟးဂီၤလီၤ. ဖဲအံၤန့ၣ် ပမ့ၢ်ကွၢ်ဝဲဒၣ် ကစၢ်ယွၤ နီၢ်ကစၢ်ဒၣ်ဝဲနီၤ အဝဲ ပမ့ၢ်ကွၢ်လၢလံာ်စီဆှံပူၤ ပှၤနံၤနဝ့ဖိသ့ၣ်တဖၣ် ဖဲလၢမၤတၢ်အဲၣ်လၢယွၤအမဲာ်ညါန့ၣ် အဝဲသ့ၣ် ခီဖျိလၢအတၢ်ပီၢ်ယၢ်လီၤသးမ့ၢ်ဂ့ၤ, ဒ်န့ၣ်အသိးစီၤဒၤဝံး နီၢ်ကစၢ်ဒၣ်ဝဲဒၣ်လဲာ်န့ၣ် မၤတၢ်အဲၣ်လၢယွၤအမဲာ်ညါ, ဒီးဖဲလၢအဝဲ ပီၢ်ယၢ်လီၤကသးန့ၣ် ကစၢ်ယွၤတူၢ်လိာ်က့ၤအီၤ ခီဖျိလၢအဝဲသ့ၣ်အတၢ်ပီၢ်ယၢ်လီၤသးအဃိသတးန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး တဘျီဘျီန့ၣ် လၢတၢ်ကမၣ်အဖီခိၣ်န့ၣ် မ်ပသုတ ပယီၤဖိတဲ ရေစုန်မျော က့ၤပသးအံၤမ့ၢ်နီၤ, ပကသ့ၣ်ညါခံကွၢ်စီၤကွၢ်လီၤက့ၤသးဒီး ပမ့ၢ်ဟဲက့ၤလၢတၢ်ပီၢ်ယၢ်န့ၣ် ပတၢ်အိၣ်မူအံၤန့ၣ် တၢ်အရှုံးတအိၣ်ဝဲနီတစဲးဘၣ်. ထါစံးထီၣ်ပတြၢၤ ယုၢ် 91 အဆၢဖိ 10 န့ၣ် စံးဘၣ်ပှၤလၢ ယွၤဧၢ, မၤက့ၤယသူၣ်ကဆှဲယသးကဆှီတက့ၢ်, ဒီးမၤက့ၤယသူၣ်ဂၢၢ်သးကျၢၤလၢယပူၤတက့ၢ်. ဒ်န့ၣ်အသိး ထါစံးထီၣ်ပတြၢၤ ယုၢ် 51 အဆၢဖိ 17 စံးဘၣ်ပှၤလၢ ယွၤအကလုၢ်န့ၣ် မ့ၢ်တၢ်သူၣ်ကၢ်သးလီလီၤ. တၢ်သူၣ်ကၢ်သးလီဒီးတၢ်ပီၢ်ယၢ်က့ၤပသးန့ၣ် ယွၤဧၢ, နတမၤတရီတပါဘၣ်. ဒ်န့ၣ်အသိး လံာ်လူၤကၣ်အဆၢဒိၣ် 13 အဆၢဖိ 30 စံးဘၣ်ပှၤလၢ ယစံးဘၣ်သုတမ့ၢ်ဘၣ်, မ့မ့ၢ်သုမ့ၢ်တပီၢ်ယၢ်လီၤက့ၤသုသးဘၣ်ဒီး သုဝဲဒၣ်အံၤ ဒ်န့ၣ်အသိး သုဝဲဒ်န့ၣ်အသိး ကတုၤလၢတၢ်ဟးဂီၤလီၤ. တၢ်ကမၣ်လၢပမၤအီၤအဖီခိၣ်န့ၣ် ပမ့ၢ်ခံကွၢ်စီၤကွၢ်လီၤပသး, ဒီးပမ့ၢ်ဆီတလဲဒီးပီၢ်ယၢ်ပသးဟဲက့ၤဆူကစၢ်ယွၤအအိၣ်န့ၣ် ကမ့ၢ်တၢ်သးခုလၢကစၢ်ယွၤအဂီၢ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်, ပတၢ်အိၣ်မူအံၤ ဒိၣ်ထီၣ်သ့ဝဲဒၣ်ခီဖျိလၢတၢ်ခံကွၢ်စီၤကွၢ်လီၤက့ၤပသး, ဒီးတၢ်ပီၢ်ယၢ်လီၤက့ၤပသးအဃိန့ၣ်လီၤ. ဒီးတၢ်သၢဘီတဘီန့ၣ်အိၣ် opportunity, opportunity နီၤ, ဒိၣ်ထီၣ်လၢတၢ်သ့ဃုထံၣ်န့ၢ်တၢ်ခွဲးတၢ်ယာ်, တၢ်သ့ဃုထံၣ်န့ၢ်တၢ်ခွဲးတၢ်ယာ်, ဖဲအံၤန့ၣ် ပမ့ၢ်ကွၢ်စီၤနဃ့မယၤ ဖဲလၢအဝဲအိၣ်လၢ ပှၤဂၤကီၢ်အခါန့ၣ် အဝဲနၢ်ဟူဝဲဒၣ်လၢ အဝ့ၢ်ခိၣ်ဒူန့ၣ်ဟးဂူာ်ဟးဂီၤဝဲဒၣ်လံ ဆၢကတီၢ်န့ၣ် အဝဲတအိၣ်ကလီဝဲဘၣ်ဘၣ်. မ့ၢ်တခီန့ၣ် တၢ်ခွဲးတၢ်ယာ်လၢအဝဲမၤန့ၢ်ဝဲဒၣ်န့ၣ် အဝဲ ဃ့ဟံးန့ၢ်ဝဲဒၣ်, ဒီးဖဲန့ၣ်တုၤမ့ၢ်စီၤပၤဟ့ၣ်အီၤတၢ်ပျၢလီၤန့ၣ် အဝဲက့ၤဘှီဂ့ၤဒီးဘၣ်ဝဲအဝ့ၢ်ခိၣ်ဒူန့ၣ်လီၤ. ဒ်န့ၣ်အသိး တၢ်ခံခါတခါလၢမ့ၢ်ဝဲဒၣ် ဖဲ 2 မိၤၡ့အဆၢဒိၣ် 2 အဆၢဖိ 7 တုၤလၢ 9 န့ၣ် ပကထံၣ်ဘၣ်နီၢ်မံရယဲၣ်နီၤ, ဖဲအံၤပာ်ဖျါဝဲဒၣ်မ့ၢ်ပိာ်မုၣ်ဖိတဂၤလီၤ. ဘၣ်ဆၣ်သနာ်က့ ခီဖျိလၢ ဖိခွါ အပုၢ်ဖိ ဖဲန့ၣ်ဆၢကတီၢ်န့ၣ် ဘၣ်လၢတၢ်မၤသံဝဲဒၣ်ဖိသၣ်ပိာ်ခွါသ့ၣ်တဖၣ်ဆၢကတီၢ် ပှၤဧ့ၤဘြံၤ ဧ့ၤဘြံၤဖိသၣ်ပိာ်ခွါသ့ၣ်တဖၣ် ဘၣ်တၢ်မၤသံအီၤဆၢကတီၢ်န့ၣ် ပထံၣ်ဘၣ်လၢ မိၢ်တဂၤအံၤန့ၣ် ပာ်ခူသူၣ်ဖိတုၤဒၣ်လဲာ်လၢတန့ၢ်လၢၤဘၣ် ဒိၣ်ထီၣ်လီၤန့ၣ် အဝဲမၤထီၣ်ဝဲဒၣ်ဆှဲဖိ ဒီးအဝဲလဲၤ မၤထီၣ်ဝဲဒၣ် ဖိခွါဖိအံၤအလီၢ်ကျဲဖိဒီး လဲၤထိၣ်ထွံလီၤဝဲဒၣ်လၢ ပသ့ၣ်ညါအသိးနီၤ ထိၣ်ထွံလီၤဒီးဖဲအံၤန့ၣ် လံာ်စီဆှံပာ်ဖျါဝဲဒၣ်လၢ အဝဲၢ်မုၣ်လၢအမ့ၢ်နီၢ်မံရယၤအံၤန့ၣ် ဆၢထၢၣ်ဆၢတလၢာ်လီၤ. ဆၢထၢၣ်ဆၢတလၢာ်ဆိုတော့ ဘၣ်သ့ၣ်သ့ၣ်ကမ့ၢ်ဝဲဒၣ် ဆၢထၢၣ်ဆီကွၢ် ယံာ်ယံာ်ဖိဒ်သိး ဖိသၣ်တဂၤအံၤ မတၤကဟဲထုးဒီးလဲၣ်နီၤ ဘၣ်သ့ၣ်သ့ၣ်ကခိးကွၢ်ဝဲဒၣ်မ့ၢ်နီၤ. လီၤဖဲန့ၣ်န့ၣ် ထံၣ်လၢဖၤရိၤဖိမုၣ်လီၤန့ၣ် အဝဲဟဲဆူဖၤရိၤဖိမုၣ်ဒီး အဝဲဟဲတဲဘၣ်ဝဲဒၣ် တၢ်ကဘၣ်က့ၤကိးန့ၢ်နၤ ပှၤဧ့ၤဘြံၤမုၣ်ဖိလၢအကဒီအီၣ်မ့ၤန့ၢ်နၤ ဖိသၣ်ဖိအံၤဧါ. ဖဲအံၤန့ၣ် ပထံၣ်ဘၣ်ခီဖျိလၢ နီၢ်မံရယၤဖိအံၤန့ၣ် အဝဲသ့ဟံးတၢ်ကီတၢ်ခဲအပူၤဒၣ်လဲာ်န့ၣ် အဝဲသ့ဟံးန့ၢ်ဝဲဒၣ် တၢ်ခွဲးတၢ်ယာ်အဃိသတးန့ၣ် အပုၢ်ဖိလၢအမ့ၢ်စီၤမိၤၡ့အံၤန့ၣ် က့ၤဒိၣ်ထီၣ်ဘၣ်ဝဲဒၣ်ဒီးအမိၢ်န့ၣ်လီၤ. ဆၢကတီၢ်ခဲအံၤစ့ၢ်ကီး မ့ၢ်တၢ်တၤမ့ၢ်နီၤ တၢ်ဟ့ၣ်ပှၤတၢ်ဒိလၢတၢ်တၤ ပတၢ်အိၣ်မူန့ၣ် တၢ်တၤအိၣ်ဝဲဒၣ်အါမး လၢပဘၣ်လဲၤခီဖျိတကီၢ်ခါဖိခဲအံၤမ့ၢ်နီၤ လၢဖိသၣ်သ့ၣ်တဖၣ် တၢ်မၤလိမၤဒိးစ့ၢ်ကီး ပထံၣ်ဘၣ်လၢတမ့ၢ်ဝဲဒၣ် formal education ဒ်သိးပဝဲသ့ၣ်တဖၣ်ပစိၤခါ ပထီၣ်ဒၣ်ကၠိတဖျၢၣ်ဒီးဝံၤဘၣ်. ဖဲန့ၣ် ဘၣ်ဆၣ်ခဲအံၤန့ၣ် ကၠိန့ၣ်အိၣ်ဝဲဒၣ်အါဖျၢၣ်, ဒီးလၢကၠိအါဖျၢၣ်န့ၣ် ပမ့ၢ်ဃုထၢကၠိအအံၤတဖျၢၣ်ဒီး ပှၤလၢဃုထၢကၠိအန့ၣ်တဖျၢၣ်န့ၣ် ဟဲတဲစ့ၢ်ကီးပှၤလၢ ကၠိတဖျၢၣ်အံၤန့ၣ် ဘၣ်မနုၤမတၤ နမ့ၢ်ထီၣ်လၢအအံၤတဖျၢၣ် မ့ၢ်ဒီးမ့ၢ်တၢ်တခါလၢ ဒ်န့ၣ်အသိးပထံၣ်ဘၣ်လၢဖိသၣ်တနီၤန့ၣ် သူၣ်ဆူၣ်သး သူၣ်အိၣ်သးဆူၣ်လၢကမၤဝဲဒၣ်တၢ်ဖံးတၢ်မၤတခါအံၤ ဘၣ်ဆၣ်ခီဖျိလၢတထိၣ်ဘၣ်လၢ ကၠိအအံၤတဖျၢၣ်အဃိသတးန့ၣ် တၢ်ကဘၣ်လဲၤလိာ်ဝဲမ့ၢ်နီၤ တၢ်တၤအိၣ်ဝဲဒၣ်ဆၢကတီၢ်အိၣ်ဝဲမ့မ့ၢ် မ့ၢ်တၢ်လၢလီၤသးဘှံးမ့ၢ်နီၤ ဒီး ပပာ်လီၤဖီတၢၣ်အတၢ်န့ၣ် ပဃ့ၢ်ကတုၤဝဲဒၣ်န့ၣ် တမ့ၢ်တၢ်လၢအညီဘၣ်မ့ၢ်နီၤ. အဃိသတးန့ၣ်န့ၣ် ပထံၣ်ဘၣ်လၢ တၢ်အိၣ်တၢ်လီၢ်တၢ်တနီၤဒၣ်လဲာ်န့ၣ် ဖိသၣ်သ့ၣ်တဖၣ်တမၤလိဘၣ်ဒၣ်ဘၣ်. အန့ၣ်လၢတၢ်မၤလိမၤဒိးတဘၣ် ဒ်န့ၣ်အသိး ပမ့ၢ်ကွၢ်လၢမုၢ်မဆါတနံၤ တၢ်လဲၤခီဖျိလၢတၢ်ဖံးအီၣ်မၤအီၣ်သ့ၣ်တဖၣ်စ့ၢ်ကီးနီၤ ဒ်သိးပဆိကမိၣ်အတၢ်န့ၣ် တကဲထီၣ်ဝဲဒၣ် ပဘၣ်လဲၤခီဖျိဘၣ်တၢ်တၤသ့ၣ်တဖၣ်မ့ၢ်နီၤ. အန့ၣ်အဃိသတးန့ၣ် ပမ့ၢ်ကွၢ်ဝဲဒၣ် တၢ်တၤမ့ၢ်အိၣ်ဒီး ပမ့ၢ်ဟ့ၣ်တၢ်ရှူန့ၣ်နီၤ ပတတုၤဆူပဖီတဲာ်ဘၣ်. တၢ်တၤမ့ၢ်အိၣ်ဒ်လဲၣ်ဘၣ်ဆၣ် လၢတၢ်တၤပူၤန့ၣ် တၢ်ခွဲးတၢ်ယာ်န့ၣ်အိၣ်ဝဲဒၣ်. အဃိသတးန့ၣ် ပကဘၣ်ဟံးန့ၢ်ဝဲဒၣ်တၢ်ခွဲးတၢ်ယာ် ဒ်သိးနီၢ်မံရယၤမ့မ့ၢ်လၢတၢ်တၤပူၤဒၣ်လဲာ်နာ်က့ အဝဲဟံးန့ၢ်တၢ်ခွဲးတၢ်ယာ်ဖိသ့အဃိသတးန့ၣ်နီၤ ကဲထီၣ်တၢ်ဆိၣ်ဂ့ၤလၢအပုၢ်ဖိတဂၤအံၤအဂီၢ် ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီး ပမ့ၢ်အိၣ်ဘၣ်လၢတၢ်တၤဒ်လဲၣ်ဘၣ်ဆၣ်နာ်က့ဂ့ၤနီၤ ပကသ့ဟံးန့ၢ်တၢ်ခွဲးတၢ်ယာ်လၢပတၢ်အိၣ်မူအတၢ်ဒိၣ်ထီၣ်အဂီၢ် အဒိၣ်အါ တၢ်အိၣ်မူတၢ်ဒိၣ်ထီၣ်လၢတၢ်သ့ၣ်ညါကစၢ်ယွၤ တၢ်ရ့ဒီးယွၤကစၢ် တၢ်ရ့ဒီးယွၤ ပကမ့ၢ်ပှၤသ့ၣ်တဖၣ်လၢဟံးန့ၢ်တၢ်ခွဲးတၢ်ယာ် ဒီး ဒိၣ်ထီၣ်လၢတၢ်သ့ၣ်ညါဆၢက့ၤကစၢ်ယွၤန့ၣ် မ့ၢ်တၢ်လၢ မ့ၢ်ဝဲဒၣ်တၢ်သၢဘီတဘီန့ၣ်လီၤ. ဒီးလၢအကတၢၢ်တဘီန့ၣ် တၢ်ဘျုး witness for God ဒိၣ်ထီၣ်လၢတၢ်အုၣ်သးလၢယွၤအဂီၢ်, ဒိၣ်ထီၣ်လၢတၢ်အုၣ်သးလၢယွၤအဂီၢ် ပမ့ၢ်ကွၢ်ဖဲခံစီၤပၤအဆၢဒိၣ် 5 အပူၤန့ၣ် ပနၢ်ဟူဘၣ်ဒီးပသ့ၣ်ညါဘၣ်လီၤ. အံၣ်စရ့လးမုၣ်ဖိ အဝဲဘၣ်လဲၤအိၣ်ဝဲဒၣ် ဘၣ်လဲၤကဲကုၢ်လီၤ လၢစူၤရံစီၤပၤအသုးခိၣ်လၢအမ့ၢ်စီၤနၤမၣ် ဘၣ်ဆၣ်နာ်က့ မ့ၢ်ဘၣ်လဲၤကဲဒၣ်ကုၢ်မုၣ်ဖိတဂၤဘၣ်ဆၣ် ဖဲလၢသ့ၣ်ညါဝဲဒၣ်စီၤနၤမၣ် တၢ်ဆါအၢဘၣ်န့ၣ် အဝဲဘိးဘၣ်သ့ၣ်ညါဝဲဒၣ် အဝဲဘိးဘၣ်သ့ၣ်ညါဝဲဒၣ် ကစၢ်ယွၤအဂ့ၢ်အကျိၤ ကစၢ်ယွၤဝံအတၢ်မၤဘျါဝဲဒၣ်တၢ်ဆါအံၤ ဒီးခီဖျိလၢအဝဲအတၢ်တဲဘၣ်ဝဲဒၣ်အကစၢ်မုၣ်အဃိသတးန့ၣ် အကစၢ်တဂၤအံၤလၢအမ့ၢ်ဝဲဒၣ်သုးခိၣ်စီၤနၤမၣ်န့ၣ် ဒ်အဝဲတဲအသိး လဲၤပျးအသးလၢဝံဒီးပကထံၣ်ဘၣ်လၢ အတၢ်ဆါဘျါကွံာ်တကးဒံးဘၣ် အဝဲအတၢ်အိၣ်မူဒၣ်လဲာ်ဆီတလဲဒီးသ့ၣ်ညါက့ၤကစၢ်ယွၤန့ၣ်လီၤ. အဃိသတးန့ၣ် မ့ၢ်တၢ်တခါလၢ ဟ့ၣ်ဂံၢ်ဟ့ၣ်ဘါပှၤလၢပကကဲထီၣ်ဝဲဒၣ် ပကဒိၣ်ထီၣ်လၢတၢ်အုၣ်သးလၢယွၤအဂီၢ်န့ၣ်လီၤ. ပကထံၣ်ဘၣ် လၢပတၢ်အိၣ်မူအပူၤန့ၣ် ပတၢ်ပလၢၢ်ဘၣ်ကစၢ်ယွၤန့ၣ် ကအိၣ်တဂၤတမံၤတဂၤတမံၤလီၤ. လၢပတၢ်ပလၢၢ်ဘၣ်ကစၢ်ယွၤပူၤန့ၣ် အလီၢ်အိၣ်လၢပကဘၣ်အုၣ်ပသး, ပမ့ၢ်အုၣ်ပသးမးဒီး ကစၢ်ယွၤလၤကပီၤန့ၣ်ကအိၣ်ဖျါထီၣ်, ဒီးပှၤပခိၣ်ပဃၢၤလၢပှၤတထံၣ်သ့ၣ်ညါကစၢ်ယွၤသ့ၣ်တဖၣ်န့ၣ် ကသ့ၣ်ညါကစၢ်ယွၤခီဖျိလၢပတၢ်အုၣ်သးန့ၣ်လီၤ. ပဝဲတနီၤနီၤန့ၣ် ပထံၣ်ဘၣ်လၢကဘၣ်အုၣ်သး, ပှၤတနီၤန့ၣ်ဟး ကဘၣ်တဲလီၤသးလၢခရံာ်ဖိဒၣ်လဲာ် အမဲာ်ဆှးဝဲဒၣ်အိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ် အလီၢ်အိၣ်လၢ ပကမ့ၢ်ပှၤလၢအဒိၣ်ထီၣ်လၢအုၣ်သးလၢယွၤအဂီၢ်, အုၣ်သးလၢယွၤတၢ်မၤလီၤလး ယွၤတၢ်ဆိၣ်ဂ့ၤ, မ့ၢ်ဂ့ၤဒ်လဲၣ် ပတၢ်အိၣ်မူတၢ်လဲၤခီဖျိန့ၣ် ဒိၣ်ဒိၣ်ဆံးဆံးန့ၣ် ပကဒိးန့ၢ်ဘၣ်တၢ်ဆိၣ်ဂ့ၤလီၤ. တၢ်ဆူးတၢ်ဆါခါပူၤဒၣ်လဲာ်န့ၣ် ပကပလၢၢ်ဘၣ်ကစၢ်ယွၤအတၢ်မၤလီၤလး, ကစၢ်ယွၤတၢ်ကဟုကယာ်ပှၤ, ကစၢ်ယွၤကတိၤကသွံတၢ်ဒီးပှၤ, တၢ်ကီတၢ်ခဲအပူၤဒၣ်လဲာ်န့ၣ် ပကပလၢၢ်ဘၣ်ကစၢ်ယွၤအတၢ်ဟ့ၣ်ဂံၢ်ဟ့ၣ်ဘါပှၤ, ပတၢ်ပလၢၢ်ဘၣ်ကစၢ်ယွၤအဖီခိၣ်န့ၣ် မ်ပကမ့ၢ်ပှၤလၢအုၣ်သး မ့ၢ်တၢ်လၢအကါဒိၣ်ဝဲဒၣ်ဒိၣ်မးန့ၣ်လီၤ. တဘျီန့ၣ်ဒီး ဖဲလၢ MBC တၢ်မၤလိမ့ၢ်နီၤ, MBC တၢ်မၤလိ မုတ်သုံသင်တန်း ဒီး ဖဲန့ၣ်န့ၣ်ဒီး Mayflower Band မ့ၢ်နီၤ ဦးကျော်ဝင်း အဝဲတဲဝဲဒၣ်ဒီး ပဖှီၣ်ပယာ်န့ၣ် မ့ၢ်လၢပတအုၣ်ပသးလၢခရံာ်အဂီၢ်အဃိဒီး နမ့ၢ်အုၣ်နသးလၢခရံာ်အဂီၢ်ဒီး နကန့ၢ်ဘၣ်တၢ်ဆိၣ်ဂ့ၤဃါမနါန့ၣ်လီၤ. အဃိသတးန့ၣ် လၢပတၢ်ဘၣ်ဘျုးပတၢ်ဆိၣ်ဂ့ၤအဖီခိၣ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ဒိၣ်ထီၣ်လၢတၢ်အုၣ်သးလၢယွၤအဂီၢ်န့ၣ် မ့ၢ်တၢ်ကတၢၢ်တဘီန့ၣ်လီၤ. လၢခံကတၢၢ်န့ၣ် တဂီၤညါအံၤ ဒ်ပတၢ်ဂ့ၢ်ဖိလၢအစံးဘၣ်ပှၤ grow, GROW, grow အသိးန့ၣ် မ်ပကမ့ၢ်ပှၤသ့ၣ်တဖၣ်ဒိၣ်ထီၣ်အသိးန့ၣ် မ်ကမ့ၢ်ပှၤသ့ၣ်တဖၣ်လၢအဒိၣ်ထီၣ်လၢတၢ်သ့ၣ်ညါကစၢ်ယွၤ, ယွၤလၢအတ့လီၤပှၤ, ယွၤလၢအကွၢ်လီၤပှၤ, ယွၤလၢအလုၢ်အီၣ်လုၢ်အီပှၤ, ယွၤလၢအိၣ်ဝဲဒၣ်ဒီးပှၤထီဘိ တကးဒံးဘၣ် ယွၤလၢအမ့ၢ်တၢ်စီဆှံကစၢ်, တကးဒံးဘၣ် ယွၤလၢပသန့ၤပသးလၢအီၤတဂၤအံၤန့ၣ် ပကသ့ၣ်ညါအီၤ, တကးဒံးဘၣ် လၢပသ့ၣ်ညါအဖီခိၣ် ပတၢ်အိၣ်မူတၢ်အိၣ်သး တၢ်တဘၣ်လီၢ်ဘၣ်စးအဃိသတးန့ၣ် ပမ့ၢ်မၤကမၣ်ဘၣ်တၢ်မ့ၢ်အိၣ်တမံၤမံၤဘၣ်ဆၣ် ပကသ့ၣ်ညါ ပကမ့ၢ်ပှၤသ့ၣ်တဖၣ်လၢသ့ပီၢ်ယၢ်လီၤသး ခံကွၢ်စီၤကၢ်လီၤက့ၤပသး ဒီးဒိၣ်ထီၣ်လၢ တၢ်ဟဲက့ၤကဒါက့ၤ မ့ၢ်နီၤ ဟဲက့ၤကဒါက့ၤဆူယွၤအအိၣ်ဒီးဒိၣ်ထီၣ်လၢတၢ်ခံကွၢ်စီၤကၢ်လီၤက့ၤပသး တကးဒံးဘၣ် တၢ်တၢ်မ့ၢ်အိၣ်အကလုာ်ကလုာ်ဒ်လဲၣ်ဘၣ်ဆၣ် ပကမ့ၢ်ပှၤသ့ၣ်တဖၣ်လၢ သ့ဂုာ်ဟံးန့ၢ်တၢ်ဆၢတၢ်ခွဲးတၢ်ယာ်လၢပတၢ်အိၣ်မူတၢ်ဒိၣ်ထီၣ်အဂီၢ်, ဒီးအကတၢၢ်တဘီန့ၣ် ပကမ့ၢ်ပှၤသ့ၣ်တဖၣ်လၢဒိၣ်ထီၣ် လၢတၢ်အုၣ်သးလၢယွၤအဂီၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပကိးဒံနီၢ်ဒၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ် လၢအဝဲဟ့ၣ်ဂံၢ်ဟ့ၣ်ဘါပှၤ ဒီးဒုးသ့ၣ်နီၣ်ပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤလၢဖိမုၣ်ဖိခွါဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ် ဒီးဖိမုၣ်ဖိခွါသ့ၣ်တဖၣ် လၢသးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးမုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပညါတဘိလီၤ. ဒီးပသ့ၣ်ညါဘၣ်လၢမုၢ်တဂီၤညါအံၤ ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် အကျါန့ၣ် ပဖိခွါဖိ ဘျုးဒိၣ်စိ အဝဲပှဲၤထီၣ်ဝဲဒၣ် 18 နံၣ် ဖဲမုၢ်တနံၤညါအံၤ အဃိပကသ့ၣ်နီၣ်ဒီးဆၢဂ့ၤဆၢဝါဘၣ်အီၤ လၢတၢ်ထုကဖၣ်, ဒီးဒ်န့ၣ်အသိးလၢပဝဲကိးဒံနီၢ်ဂၤဒဲးအဂီၢ်စ့ၢ်ကီး အဝဲ ခီဖျိလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤအဃိန့ၣ် ကတဲာ်ကတီၤန့ၢ်ပဝဲစ့ၢ်ကီးလၢ နီၢ်ခိတၢ်အီၣ်တၢ်အီစ့ၢ်ကီးန့ၣ်လီၤ. အဃိ ပဃ့ဝံသးစူၤဘၣ် ပမိၢ်ပၢ် ပဒီပုၢ်ဒီဝဲၢ်ဖိလံၤသ့ၣ်တဖၣ်ကိးဒံနီၢ်ဂၤဒဲး လၢပခံးန့ၢ်အီၤ တၢ်ကတဲာ်ကတီၤလၢဖိခွါ ကတဲာ်ကတီၤန့ၢ်ဝဲ မ့ၢ်ဝံၤမးပကက့ၤန့ၣ်တက့ၢ်. ဒီး ပသ့ၣ်ညါဘၣ်လၢမုၢ်တနံၤညါအံၤစ့ၢ်ကီးန့ၣ်လီၤ. ပသရၣ်မုၣ်မူလ့ ဒီးပသရၣ်မုၣ်ဖီကဘိ လၢကဟဲက့ၤ ကဒါက့ၤအပူၤစ့ၢ်ကီး ကစၢ်ယွၤ ကဆှၢဝဲမ့ၢ်သ့ ကဟဲက့ၤတူၢ်ဘၣ်ဝဲဂ့ၤဂ့ၤဘၣ်ဘၣ်. ဒီးဒ်န့ၣ်အသိးလီၤ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပပုၢ်ဒ့မုၣ်ဝါမ့ၤဖီ တၢ်တ့တၢ်ဖျီအမုာ် လဲၤသးလၢဂ့ၢ်ဝီအဃိ ပစံးဘျုးကစၢ်ယွၤ, ဒီးပဒီပုၢ်ဒီဝဲၢ်တနီၤလၢလဲၤသ့ၣ်တဖၣ် ကဟဲက့ၤတူၢ်ဘၣ်ဝဲဂ့ၤဘၣ်ဂီၢ်စ့ၢ်ကီး ပလိၣ်ဘၣ်တၢ်ထုကဖၣ်န့ၣ်လီၤ. ဒီးဒ်န့ၣ်အသိးလီၤ ပသ့ၣ်ညါဘၣ်တနွံညါအံၤတီၢ်ပူၤစ့ၢ်ကီး ပပုၢ်ဒ့မုၣ် ဝါၡတံအမိၢ် အဝဲ တြီကဒီးကသံၣ်အသီတဖျၢၣ် အဖီခိၣ် ကစၢ်ယွၤကဆိၣ်ဂ့ၤဘၣ်ကသံၣ်ကသီ တၢ်အီၣ်တၢ်အီ ဒီးကကဲထီၣ်ဒၣ်ဝဲတၢ်ဆိၣ်ဂ့ၤလၢအဝဲအဂီၢ် ဒီးအဝဲကကိးညါက့ၤဝဲ ကဘျါက့ၤအဂ့ၤကလၢာ်အဂီၢ်န့ၣ် ပလိၣ်ဘၣ် တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပညါတဘိဒု အဝဲ တၢ်ထုကဖၣ်အဂ့ၢ်အကျိၤဒု အဝဲသ့ၣ်ညါအါဒိၣ်န့ၢ်ပှၤအဂီၢ်လီၤ. ဒ်သးစီဆှံကတိၤတၢ်ဒီးအသိး အဝဲ ကဃ့ဘါထုကဖၣ်ဝဲဒၣ်န့ၣ်လီၤ. လၢတၢ်ခဲလၢာ် ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ခီဖျိလၢဘျုးတၢ်ဆိၣ်ဂ့ၤအဃိန့ၣ် ထီဘိဒီးထီဘိတကးဘၣ် ကတဲာ်ကတီၤန့ၢ်ဝဲတၢ်ဆိၣ်ဂ့ၤသီသီ လၢပကအိၣ်ဘၣ်လၢအဂၢၢ်ပူၤ ပကရ့လိာ်မုာ်လိာ်ဘၣ်ပသးဒီးအီၤ ဒီးပကနၢ်ဟူဘၣ်အကလုၢ်ကထါ တၢ်မ့ၢ်တၢ်တီစီဆှံသ့ၣ်တဖၣ် ဒီးမၤဂၢၢ်မၤကျၢၤပှၤ အဟ့ၣ်ဆူၣ်ထီၣ်ပသးအဂံၢ်ဘါ မၤမုာ်မၤခုၣ်ပှၤ မၤခုၣ်မၤကဘၣ်ပှၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးမုၢ်တဂီၤအံၤ ပသရၣ်မုၣ်လၢဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤလၢကစၢ်သးဘိယွၤအကလုၢ်ကထါစ့ၢ်ကီး ဒီးဒ်န့ၣ်အသိးပစံးဘျုးဆိစ့ၢ်ကီးပညါတဘိ လၢခဲကၢၢ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ပသရၣ်ဒိၣ် လၢခဲကၢၢ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဆိစ့ၢ်ကီးအဝဲမ့ၢ်သ့ၣ်န့ၣ်လီၤ. ဒီးဒ်န့ၣ်အသိးပစံးဘျုးဘၣ်က့ၤ ပမမသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ် ပဖိမုၣ် လၢအဒိးန့ၢ်ဘၣ်တၢ်ဂီၤမူသ့ၣ်တဖၣ်စ့ၢ်ကီး ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးလီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. ပဝဲတနီၤလၢကစၢ်သးဘိယွၤတၢ်လုၢ်ဟံၣ်ပူၤ, ဒီးပဝဲတနီၤလၢဆဲးကျိးန့ၢ်တီၢ်အပူၤလီၤ. ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ်သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးထူးတီၤတီၤအါန့ၣ် ကလီၤဘၣ်လၢသုလိၤ ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. အဆိလီၤ ပကရူၢ်သကိး ပဂီၤထၢၣ်သၢပမီထိၣ်န့ၣ်လီၤ. ဟံးကွဲးနီၣ်တၢ်အဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးထီၣ်လီၤယၤလၢယွၤအဂံၢ်ဘါ, ဃ့ဘါထုကဖၣ်သကိးလၢသးတဖျၢၣ်ဃီ. ပပၢ်အိၣ်လၢမူခိၣ်ဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. နအဲၣ်ပှၤ, နပာ်မူပှၤ, နဆှၢခီဖျိပှၤ တနံၤဘၣ်တနံၤ တသီဘၣ်တသီ, တုၤလီၤကဒီးလၢတမုၢ်တနံၤညါအံၤ, မ့ၢ်မုၢ်နံၤအသီတနံၤလၢနတ့လီၤ ဒီးနပာ်မူပှၤ, နဟ့ၣ်ပှၤတၢ်ခွဲးတၢ်ယာ်လၢပကသုးဘူးဃီၤပသးဆူနခီၣ်ထံးမဲာ်ညါ, အိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်သးဘိ, ပဟဲဃီၤဆူနခီၣ်ထံးမဲာ်ညါပှဲၤဒီးတၢ်သူၣ်ခုသးခုန့ၣ်လီၤ. ပၢ်ယွၤဧၢ, တၢ်ဘျုးဒိၣ်မးလၢ နဟ့ၣ်ပှၤတၢ်ခွဲးတၢ်ယာ်ဒ်အံၤအဃိန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤမၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ပဟဲဃီၤလၢပအိၣ်အါဒံအါဂၤလၢသရိာ်စိမိၤပူၤ, လၢထံလီၢ်ကီၢ်ပူၤ, လၢဟံၣ်လၢဃီ, လၢတၢ်လီၢ်အယံၤအါပူၤအါတီၤ လၢဆဲးကျိးန့ၢ်တီၤအိၣ်ဝဲ, ဒီးတကးဒံးဘၣ်လၢထံဆၢကီၢ်ဆၢ, ထံဂၤကီၢ်ဂၤစ့ၢ်ကီး ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ ဒီပုၢ်ဒီဝဲၢ် ဖိဒိၣ်စၢ်လံၤသ့ၣ်တဖၣ်လၢပာ်ဖှိၣ်ထီၣ်သး ဃုာ်ဒီးပဝဲသ့ၣ်လၢသးတဖျၢၣ်ဃီ, တၢ်ဆၢကတီၢ်တၢ်အိၣ်သးတဒ်သိးဘၣ်, ဘၣ်ဆၣ်ဒီးလၢသးတဖျၢၣ်ဃီသုးဘူးဃီၤသး ဒ်သိးကနၢ်ဟူကစၢ်အကလုၢ်ကထါ, ဒီးဟံးန့ၢ်တၢ်ဂံၢ်တၢ်ဘါလၢနီၢ်သးအတၢ်ဒိၣ်ထီၣ်ဆူညါအဂီၢ်, လၢတၢ်အိၣ်မူတၢ်လဲၤတၢ်က့ၤတၢ်ဖံးတၢ်မၤအဂီၢ်အဃိသတးဒီးပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်နပှၤဂီၢ်မုၢ်ဒိၣ်ဆံးပြံသွါကိးဂၤဒဲး, ကမ့ၢ်စၢဃဲၤပှၤသ့ၣ်တဖၣ်လၢသုးဘူးဃီၤသးနီၢ်နီၢ်, ဒီးဒိးန့ၢ်စၢဃဲၤတၢ်သူၣ်ခုသးခုလၢနပူၤ, လၢတၢ်အိၣ်မူတၢ်လဲၤဆူညါ, ပကမ့ၢ်ပှၤသ့ၣ်တဖၣ်လၢလဲၤတၢ်ဒံးတၢ်ဘၣ်နသး, တၢ်မ့ၢ်အိၣ်သးကလုာ်ကလုာ်ဘၣ်ဆၣ်သနာ်က့, ပကလဲၤတၢ်လၢကစၢ်အဂံၢ်အဘါ, ဒီးပကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ်, ဒီးသးခုမုၢ်လၢ်လၢကစၢ်အပူၤထီဘိတဘိယူၢ်ဃီ, အိၣ်ဒီးတၢ်သးခုစံးထီၣ်ပတြၢၤမၤလၤကပီၤကစၢ်ထီဘိတဘိယူၢ်ဃီကသ့အဂီၢ်စ့ၢ်ကီးန့ၣ်, ပၢ်သးဘိစီဆှံယွၤပကစၢ်ဧၢ, မ့ၢ်ပတၢ်ဃ့ကညးနၤလီၤ. ဝံသးစူၤပၢပၢၤမၤစၢၤဘၣ်ပဝဲသ့ၣ်ကိးဒံကိးဂၤဒဲးန့ၣ်တက့ၢ်. ပဟဲဃီၤဆူနခီၣ်ထံးမဲာ်ညါ ဒ်ပမ့ၢ်တၢ်ဘၣ်ဆၣ်ဒီးပၢ်ဧၢ, နကွၢ်ပှၤလၢနတၢ်ထံၣ် နတၢ်တိာ်ဒၣ်နဲ, နကွၢ်ပှၤဒီးနထံၣ်ကစၢ်ခရံာ်လီၤ. အဃိသတးဒီးပစံးဘျုးနၤဒိၣ်မးလၢ နတၢ်အဲၣ်ပှၤလီၤလိၢ်လီၤလးလီၤထူလီၤယိာ်အဃိန့ၣ်လီၤ. ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒုးအိၣ်ဝဲဒၣ်အါမးလီၤ. ဝံသးစူၤကွၢ်ကပၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဒီးပတၢ်ဃ့သကွံာ်ကညးနၤအံၤ ကမ့ၢ်ဝဲဒၣ်တၢ်ဘၣ်နသး, ဒီးကကၢကီၢ်ဒီးနတၢ်ဆိၣ်ဂ့ၤကသ့အဂီၢ်စ့ၢ်ကီးန့ၣ်, ပၢပၢၤဘၣ်ပှၤစ့ၢ်ကီးန့ၣ်တက့ၢ်. ပစံးဘျုးကစၢ်သးဘိဒိၣ်မးလၢ တဂီၤညါအံၤ ပနၢ်ဟူဘၣ်ကစၢ်ကလုၢ်ကထါ, ခီဖျိကစၢ်အဖိမုၣ် ဟ့ၣ်ခီဟ့ၣ်နီၤပှၤ ဒုးသ့ၣ်နီၣ်ထီၣ်ပှၤ လၢပတၢ်အိၣ်မူပူၤန့ၣ် မ့ၢ်စ့ၢ်ကီးလီၤ. ပအိၣ်မူတနံၤဂီၢ်တနံၤဂီၢ် ပတၢ်ဒိၣ်ထီၣ်သ့ၣ်တဖၣ်လၢနီၢ်ခိမ့ၢ်အိၣ်ဝဲဒၣ် ဘၣ်ဆၣ်သနာ်က့ဒီးလၢနီၢ်သးစ့ၢ်ကီး ပသုတမ့ၢ်ပှၤသ့ၣ်တဖၣ်လၢဆံးလီၤစှၤလီၤတဂ့ၤ. မ့မ့ၢ်တခီပကဘၣ်ဒိၣ်ထီၣ်လၢနီၢ်သးအတၢ်အိၣ်မူ, ပကဒိၣ်ထီၣ်အါထီၣ်လၢတၢ်အဲၣ်ကစၢ်ပျံၤကစၢ်, လဲၤတၢ်လၢတၢ်ဘၣ်ကစၢ်အသး, ပကဒိၣ်ထီၣ်အါထီၣ်လၢ ပတၢ်အိၣ်မူပူၤလၢတၢ်ပာ်စီဆှံသး, ဒီးမူမၤလၤကပီၤကစၢ်ယွၤ, ပကကဲထီၣ်တၢ်အုၣ်သး လၢဘီမုၢ်တၢ်သးခုကစီၣ်အဂီၢ်ကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. ပလဲၤတၢ်လၢပဂံၢ်ပဘါတသ့နီတမံၤဘၣ်, ပၢ်ယွၤဧၢ, ဘၣ်ဆၣ်သနာ်က့ဒီးနအိၣ်ဒီးပှၤထီဘိ, ပသ့ၣ်ညါ, ပသုတမ့ၢ်ပှၤသ့ၣ်တဖၣ်လၢ လူၤဖဲပသးတဂ့ၤ, နအိၣ်လၢပကပၤလီၤ. ပကဖီၣ်ဃုဃာ်နၤ, ပကပာ်ဂံၢ်ပာ်ဘါလၢနၤန့ၣ် ပတမၤကိးဘျီဒဲးဘၣ်. မ့မ့ၢ်တခီန့ၣ် ပဆိကမိၣ်လီၤပသးလၢပဂံၢ်ပဘါအိၣ်, ပဆိကမိၣ်လီၤပသးလၢပမၤတၢ်သ့, ဒီးအါစုအါဘျီန့ၣ် ပကွၢ်ဆၢၣ်မဲာ်တၢ်ကိၢ်တၢ်ဂီၤတၢ်ကီတၢ်ခဲသ့ဝဲဒၣ်န့ၣ်လီၤ. ဝံသးစူၤပၢပၢၤပှၤ, ပသုတမ့ၢ်ပှၤသ့ၣ်တဖၣ်လၢလဲၤတၢ်လၢပဂံၢ်ပဘါတဂ့ၤ, ဆိကမိၣ်ဒိၣ်လီၤပသးတဂ့ၤ, မ့မ့ၢ်တခီန့ၣ် ပကလဲၤတၢ်လၢကစၢ်အဂံၢ်အဘါလၢပတၢ်အိၣ်မူပူၤ, ဒီးပကမၤနၢၤတၢ်ဃုာ်ဒီးကစၢ်ကသ့အဂီၢ်စ့ၢ်ကီးန့ၣ်, ပၢ်ယွၤဧၢ, ဝံသးစူၤပၢပၢၤဘၣ်ပှၤန့ၣ်တက့ၢ်. ပစံးဘျုးကစၢ်သးဘိဒိၣ်မး လၢပအိၣ်ဒီးသရၣ်မုၣ်စ့ဒိၣ် လၢဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. မ့ၢ်သရၣ်မုၣ်တဂၤလၢလုၢ်ထီၣ်အသးမျးကယၤပှဲၤပှဲၤလီၤ. မ့ၢ်စ့ၢ်ကီးကၠိခိၣ်တဂၤလၢတၢ်ခုကယာ်ကၠိလီၤ. မ့ၢ်မိၢ်သးစၢ်တဂၤစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤအီၤလၢတၢ်သးခုကစီၣ်တၢ်ဖံးတၢ်မၤ လၢတၢ်အံးထွဲကွၢ်ထွဲ ပၢဆှၢဖိမုၣ်ဖိခွါသ့ၣ်တဖၣ်အပူၤ ဟ့ၣ်အီၤတၢ်ကူၣ်သ့, ဟ့ၣ်အီၤတၢ်သ့ၣ်ညါလၢအဟဲလၢကစၢ်သးဘိ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သးလၢလၢပှဲၤပှဲၤန့ၣ်တက့ၢ်. တဘျီတခီၣ်တၢ်မၤတံာ်တာ်ကအိၣ်ဝဲ, တဘျီတခီၣ်တၢ်ကီတၢ်ခဲကအိၣ်ဝဲ, ဘၣ်ဆၣ်ဒီးဒ်အမ့ၢ်ကစၢ်အဖိမုၣ်တဂၤလၢလဲၤတၢ်လၢကစၢ်တၢ်ဘၣ်သးအသိးဒီး တိဖျိမၤနၢၤတၢ်ကီတၢ်ခဲသ့ၣ်တဖၣ်တဘျီဘၣ်တဘျီဝံၤ, ဒီးမ့ၢ်ပှၤတဂၤလၢမၤန့ၢ်တၢ်မၤနၢၤတၢ်ခီဖျိကစၢ်အဂံၢ်အဘါအဃိ ဆိၣ်ဂ့ၤအီၤလၢအတၢ်အိၣ်မူဆူညါ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုလၢကစၢ်အပူၤ, ဖိမုၣ်ဖိခွါလၢအဝဲဘၣ်အံးထွဲကွၢ်ထွဲဝဲသ့ၣ်တဖၣ်စ့ၢ်ကီး, မ့ၢ်ပှၤမၤလိတၢ်ဖိသ့ၣ်တဖၣ်လီၤ. ကမ့ၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်နုာ်လိၤနၢ်လိၤ, အိၣ်ဒီးတၢ်သူၣ်ဖးသးဆး, အိၣ်ဒီးတၢ်ဒိကနၣ်သရၣ်မုၣ်အကလုၢ်, ဒီးကမ့ၢ်ဖိမုၣ်ဖိခွါသ့ၣ်တဖၣ်လၢကဲထီၣ်ပှၤခိၣ်ဒိၣ်နၢ်လဲၢ် ပှၤလုၢ်ဒိၣ်ပှ့ၤဒိၣ်လၢအစိၤအဆၢကတီၢ်ဒၣ်ဝဲကသ့န့ၣ် ပဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, သရၣ်မုၣ်အနီၢ်ကစၢ်ဒၣ်ဝဲအိၣ်ဒီးဟံၣ်ဖိဃီဖိလီၤ. ဖိမုၣ်ဖိခံဂၤ လီၤအဲၣ်လီၤကွံဒိၣ်မး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ကမ့ၢ်ဖိမုၣ်သ့ၣ်တဖၣ်လၢဒုးသးခုမိၢ်ပၢ်, ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢအတၢ်ဒိၣ်ထီၣ်ပူၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ဖိမုၣ်ဖိခံဂၤလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပှၤသးဘိလၢတၢ်ဖံးတၢ်မၤ လၢတၢ်လီၢ်အယံၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဒီးကယဲၢ်ပှၤလၢဘၣ်ထွဲဒီးပသရၣ်မုၣ် ဟံၣ်ဖိဃီဖိကိးဒံကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢ ဘၣ်ဘျုးဘၣ်ဆိၣ်ဂ့ၤ ပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ မူမၤလၤကပီၤကစၢ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. အိၣ်စ့ၢ်ကီးဒီးပဖိမုၣ်လၢပၢၢ်လီၢ်ဆ့ၣ်နီၤ မ့ၢ်စ့ၢ်ကီး ပခိၣ်ပနၢ်လၢပိာ်မုၣ်ကရၢန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, အါစုအါဘျီ ထူၣ်ပျၢ်ဃံကွဲသ့ၣ်တဖၣ်တၢ်ဘၣ်လီၢ်ဘၣ်စးတအိၣ်ဘၣ်. အဃိသတးဒီး ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါတဆံးတက့ၢ်န့ၣ်လီၤ. နာ်က့ဒီး လဲၤတၢ်လၢကစၢ်အဂံၢ်အဘါတုၤလၢမုၢ်မဆါတနံၤအံၤန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ ဒ်အမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤအသိးဒီး လၢတၢ်ဖံးတၢ်မၤအပူၤ တၢ်ဟ့ၣ်လီၤသးအပူၤန့ၣ် ဟ့ၣ်အီၤတၢ်ကူၣ်သ့, ဟ့ၣ်အီၤတၢ်ကူၣ်တၢ်ဆးလၢအဟဲလၢကစၢ်, ဟ့ၣ်အီၤတၢ်ထံၣ်လၢအဟဲလၢကစၢ်, ဒီးလၢတၢ်တိာ်တီခိၣ်ရိၣ်မဲ ပဝဲသ့ၣ်မိၢ်သ့ၣ်တဖၣ်န့ၣ် ကမူသကိးမၤသကိး ပှဲၤဒီးတၢ်သူၣ်ခုသးခု, ပှဲၤဒီးတၢ်နၢ်ပၢၢ်လိာ်သး, ဒီးမိၢ် ပိာ်မုၣ်ဝဲၤကျိၤ ကအိၣ်ဒီးတၢ်မူထီၣ်ဂဲၤထီၣ်အါထီၣ်ကသ့အဂီၢ်စ့ၢ်ကီးန့ၣ် ပၢဆှၢဘၣ် ဆိၣ်ဂ့ၤဘၣ်အီၤလီၤဆီဒၣ်တၢ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးပဖိမုၣ်သ့ၣ်တဖၣ်လၢ ဖီၣ်န့ၢ်ပှၤစဲးဖီကဟၣ် ဒီးဒိးန့ၢ်ပှၤတၢ်ဂီၤ ဒီးဒ့န့ၢ်ပှၤတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်ဖိမုၣ်သးစၢ်သ့ၣ်တဖၣ်လၢလုၢ်ထီၣ်အသး မ့ၢ်ပှၤကၠိဖိသ့ၣ်တဖၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ဒီးကဖျိထီၣ်တနံၣ်တတီၤဂ့ၤဂ့ၤဘၣ်ဘၣ်, ဒီးကကဲထီၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ အစိၤအဆၢကတီၢ်ဒၣ်ဝဲ ကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်အါထီၣ်လၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢ ဖိမုၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢ မုၢ်တနံၤညါအံၤ ပှၤလၢကဒိးန့ၢ်တၢ်အိၣ်ဖျဲၣ်ဆၢက့ၤ အနံၤသးခုသ့ၣ်တဖၣ်ကအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. လၢသးပှၢ်အတီၤ သးစၢ်အတီၤ ဖိဒံဖိသၣ်အတီၤကအိၣ်ဝဲဒၣ်န့ၣ်လီၤ. ပတသ့ၣ်ညါခဲလၢာ်ဘၣ်. ဘၣ်ဆၣ်သနာ်က့ဒီး လၢပသိၣ်ပကျါ ပသ့ၣ်ညါဖိခွါဘျုးဒိၣ်စိ တနံၤညါအံၤပှဲၤထီၣ်ဝဲဒၣ် 18 နံၣ်တီတီန့ၣ်လီၤ. ပၢ်သးဘိယွၤဧၢ, နစိာ်ဆှၢအီၤလၢမိၢ်ဒၢလီၢ်ပူၤတုၤလၢမုၢ်မဆါတနံၤအံၤ အတၢ်ဒိၣ်ထီၣ် လၢတၢ်ဒိၣ်ထီၣ်န့ၣ် တၢ်လဲၤခီဖျိဒုးကအိၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီး နစိာ်ဆှၢအီၤဒိၣ်ထီၣ်ဘၣ်လၢမိၢ်ဂ့ၤပၢ်ဝါအစုပူၤ ဒိၣ်ထီၣ်ဘၣ်လၢခရံာ်တၢ်အိၣ်ဖှိၣ် လၢအဝဲမၤလိမၤဒိးဘၣ်ကစၢ်အကလုၢ်ကထါအဃိသတးဒီး ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပဖိခွါအံၤအတၢ်ဒိၣ်ထီၣ်ဆူညါ, ကဒိၣ်ထီၣ်လၢနီၢ်ခိ လၢနီၢ်သး ကပှဲၤဒီးတၢ်သ့ၣ်ညါကစၢ်ယွၤ, ကပှဲၤဒီးတၢ်ပာ်ဒိၣ်ကစၢ်ယွၤလၢတၢ်ကိးမံၤဒဲးအပူၤ, ကယဲၢ်အတၢ်ကူၣ်ထီၣ်ဖးလီၤမ့ၢ်ဂ့ၤ, အတၢ်ဖံးလိမၤဒိးသ့ၣ်တဖၣ်မ့ၢ်ဂ့ၤ, ကကဲထီၣ်လီၢ်ထီၣ်တၢ်, ဒီးကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢအစိၤဆၢကတီၢ်ဒၣ်ဝဲ, ကမ့ၢ်ဖိခွါတဂၤလၢဒုးသးခုဟံၣ်ဖိဃီဖိ, ဒုးသးခုသရၣ်သမါသ့ၣ်တဖၣ်အဒိၣ်အါ, ကမ့ၢ်ဖိခွါတဂၤလၢဒုးသးခုကစၢ်ယွၤ, မူမၤလၤကပီၤကစၢ်ယွၤလၢအတၢ်အိၣ်မူပူၤ, ဒီးဘၣ်ဘျုးဘၣ်ဖှိၣ်ထူးထူးတီၤတီၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဖိခွါဘျုးဒိၣ်စိန့ၣ်လီၤ. ကဒိးန့ၢ်ဘၣ်ဝဲတၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢအတၢ်အိၣ်မူပူၤ, ကအိၣ်ဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ် လၢအတၢ်ဒိၣ်ထီၣ်ဆူညါအပူၤထီဘိတဘိယူၢ်ဃီကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ ဃ့ဘါထုကဖၣ်န့ၣ်လီၤ. ဒီးတဘျီဃီဃုာ်လီၤ ပဆၢဂ့ၤဃ့ဘါထုကဖၣ် လၢကယဲၢ်ပှၤလၢအိၣ်ဖျဲၣ်လၢလါတလါညါအံၤကိးဂၤဒဲးစ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကအိၣ်ဒီးတၢ်သူၣ်ခုသးခုလၢကစၢ်အပူၤ, တၢ်အိၣ်မူကမ့ၢ်တၢ်အိၣ်မူလၢဘၣ်ဘျုးဘၣ်ဆိၣ်ဂ့ၤလၢကစၢ်ထူးထူးတီၤတီၤ, ဒီးအဝဲသ့ၣ်ကိးဒံကိးဂၤဒဲးစ့ၢ်ကီး ကသ့ဂံၢ်ထီၣ်တၢ်ဆိၣ်ဂ့ၤ, ဒီးအိၣ်ဒီးတၢ်သးခုစံးဘျုးကစၢ်ယွၤထီဘိတဘိယူၢ်ဃီကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢ April born သ့ၣ်တဖၣ်အဂီၢ်န့ၣ်လီၤ. ဒီးတဘျီဃီဃုာ်လီၤ ပဃ့ဘါထုကဖၣ်လၢပှၤလၢဒိးန့ၢ်ဘၣ် တၢ်တ့တၢ်ဖျီ အနံၤသးခုသ့ၣ်တဖၣ်စ့ၢ်ကီးန့ၣ်လီၤ. ကအိၣ်ဝဲဒၣ်အါဒံအါဒူၣ်လီၤ. ဘၣ်ဆၣ်သနာ်က့ဒီး ပတသ့ၣ်ညါဘၣ်, ကစၢ်ထံၣ်သ့ၣ်ညါခဲလၢာ်လီၤ. အဝဲသ့ၣ်စးထီၣ်အဟံၣ်ဃီဒီးကစၢ်လီၤ. မ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်လီၤ. အဝဲသ့ၣ်ကအိၣ်ဒီးတၢ်သးခုစံးဘျုးကစၢ်ယွၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအဝဲသ့ၣ်လၢအတၢ်အိၣ်မူအပူၤ ဒ်ကစၢ်ဆိၣ်ဂ့ၤတ့ၢ်အဝဲသ့ၣ်အသိး, ဆူထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်ကဘၣ်ဘျုးဘၣ်ဖှိၣ်, ဟံၣ်ဖိဃီဖိကိးဒံကိးဂၤဒဲးစ့ၢ်ကီး ကအိၣ်ဒီးတၢ်သူၣ်ခုသးခု, ကသ့ဂံၢ်ထီၣ်တၢ်ဆိၣ်ဂ့ၤလၢဒိးန့ၢ်ဝဲ, ဒီးကစံးဘျုးကစၢ် တကးဒံးဘၣ် ကသ့အးလီၤမုၢ်နံၤမုၢ်သီလၢကဟဲသ့ၣ်တဖၣ်လၢကစၢ်အစုပူၤ, လဲၤတၢ်လၢကစၢ်အဂံၢ်အဘါ, ကမ့ၢ်ခရံာ်ဖိဟံၣ်ဖိဃီဖိဒူၣ်ထၢလၢ လီၣ်ဖျါထီၣ်ယွၤအလၤကပီၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ် ဟံၣ်ဖိဃီဖိကိးဒူၣ်ကိးထၢဒဲးစ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢပအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖှိၣ်အံၤအပူၤန့ၣ်လီၤ. ပအိၣ်စ့ၢ်ကီးဒီးပှၤကွၢ်သိလုၢ်ဒိၣ်ပှ့ၤဒိၣ်လၢကစၢ်ယွၤပာ်လီၤန့ၢ်ပှၤ, ကစၢ်ယွၤဃုထၢအီၤန့ၣ်လီၤ. ပသရၣ်ဒိၣ်လၢနီၢ်ခိမ့ၢ်ပှၤသးစၢ်လီၤ. ဘၣ်ဆၣ်ဒီး ဒိၣ်တုာ်ခိၣ်ပှဲၤလၢနီၢ်သး ဒီးလုၢ်ထီၣ်သးမျးကယၤပှဲၤပှဲၤန့ၣ်လီၤ. ထီဘိအိၣ်ဒီးတၢ်ပာ်စီဆှံသး, ဒီးဘၣ်လဲၤဘၣ်က့ၤ ဘၣ်ကူၣ်ထီၣ်ဖးလီၤ ဘၣ်စံးဘၣ်ကတိၤ ဘၣ်ဟ့ၣ်ခီဟ့ၣ်နီၤ ဘၣ်သုးဘၣ်ကျဲၤတၢ်သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဒ်နနာ်န့ၢ်အီၤ, ဒီးနပာ်လီၤအီၤ, ဒီးနဟ့ၣ်အီၤမူဒါဃၢအသိး, မၤဝဲလီၤတံၢ်လီၤဆဲး, ဒီးလၢတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး ဘၣ်လဲၤဘၣ်က့ၤဝဲလီၤ. အိၣ်ဒီးအီၤလၢတၢ်လဲၤတၢ်က့ၤကိးဘျီဒဲး, ခီၣ်အတၢ်ထွဲသ့ၣ်တဖၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ ကလီၣ်ဖျါထီၣ်ယွၤအလၤကပီၤဆူတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, သးအတၢ်ဆိကမိၣ်ကူၣ်ထီၣ်ဖးလီၤသ့ၣ်တဖၣ်မ့ၢ်ဂ့ၤ, ကမ့ၢ်ဒၣ်ဝဲလၢယွၤအလၤကပီၤအဂီၢ် တကးဒံးဘၣ် ဒ်ကစၢ်သူတ့ၢ်အီၤအသိးလီၤ. တၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, တၢ်သိၣ်လိနဲၣ်ယုၤကစၢ်အကလုၢ်ကထါသ့ၣ်တဖၣ်, လၢတၢ်လုၢ်အီၣ်လုၢ်အီသိဖိသ့ၣ်တဖၣ်, ဟ့ၣ်အီၤထးခိၣ်အစိကမီၤလၢနီၢ်ခိနီၢ်သး, ဟ့ၣ်အီၤတၢ်သူၣ်ဒူသးဒူလၢနီၢ်ခိနီၢ်သး, တၢ်တမံၤလၢ်လၢဆၢတဲာ်ဝဲ ကမ့ၢ်တၢ်ဟဲလၢကစၢ်ယွၤအအိၣ်, ဒီးကကဲထီၣ်တၢ်ဆိၣ်ဂ့ၤလၢခရံာ်တၢ်အိၣ်ဖှိၣ်အဂီၢ်ကသ့, ဒီးခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်ခီဖျိကစၢ်အဘျုးအဖှိၣ်ကသ့စ့ၢ်ကီးန့ၣ်, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢသရၣ်ဒိၣ်အဂီၢ်စ့ၢ်ကီးန့ၣ်လီၤ. လိၣ်ဘၣ်နီၢ်ခိနီၢ်သးတၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤအီၤန့ၣ်တက့ၢ်. နဟ့ၣ်အီၤတၢ်မၤစၢၤလၢအမ့ၢ်ပသရၣ်မုၣ်, ဒီးမ့ၢ်စ့ၢ်ကီးသရၣ်မုၣ်တဂၤလၢကဲထီၣ်တၢ်မၤစၢၤဒိၣ်မး, အိၣ်ခိးအသးလၢနီၣ်တၢ်အဂ့ၤကတၢၢ်လီၤ. မၤဝဲလၢာ်သးန့ၣ်လီၤ. တအိၣ်ဒီးတၢ်ကအုကစွါဘၣ်, တအိၣ်ဒီးတၢ်ကဒူးကဒ့ၣ်ဘၣ်. မ့မ့ၢ်တခီမူဒါလၢလီၤဘၣ်အီၤမၤဝဲအဂ့ၤကတၢၢ်, မ့ၢ်မိၢ်တဂၤ, မ့ၢ်သရၣ်မုၣ်တဂၤ, အိၣ်ဒီးဖိမုၣ်ဖိခွါခံဂၤ လၢဘၣ်ဒုးဒိၣ်ထီၣ်ဝဲစ့ၢ်ကီးန့ၣ်လီၤ. လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါမ့ၢ်ဂ့ၤ, လၢခရံာ်တၢ်အိၣ်ဖှိၣ်အတၢ်လိၣ်တၢ်လဲးသ့ၣ်တဖၣ်မ့ၢ်ဂ့ၤ, လၢဒီပုၢ်ဝဲၢ်လၢဟဲအိၣ်လၢကၠိကြၢးပူၤသ့ၣ်တဖၣ်အဂီၢ်, လၢတၢ်ကိးကပၤဒဲးမ့ၢ်ဂ့ၤ, လၢတၢ်တူၢ်လိာ်တမှံၤတပျီၤမ့ၢ်ဂ့ၤ, တၢ်သုးကျဲၤတၢ်လၢခရံာ်တၢ်အိၣ်ဖှိၣ်အတၢ်လိၣ်သ့ၣ်တဖၣ်မ့ၢ်ဂ့ၤ, တၢ်အံးထွဲကွၢ်ထွဲ ဖိဒံဖိသၣ်သ့ၣ်တဖၣ်လၢတၢ်ဒ့တၢ်အူမ့ၢ်ဂ့ၤ, မၤဝဲအဂ့ၤကတၢၢ်န့ၣ်လီၤ. တဘျီဘျီဒုးကလီၤဘှံးလီၤတီၤစ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဆိၣ်ဂ့ၤပသရၣ်မုၣ် မ့ၢ်ဒၣ်မိၢ်သးစၢ်န့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါခူသူၣ်လၢပှၤကညီဟ့ၣ်အီၤတသ့, ဒ်နဆိၣ်ဂ့ၤဒီးနဟ့ၣ်အီၤတၢ်ကူၣ်သ့အသိး, လၢခါဆူညါမုၢ်နံၤမုၢ်သီအဝဲကမၤကဒီးသူအသး ဒီးမၤဝဲဒ်မၤဝဲသ့အသိး မၤတ့ၢ်ဝဲလံ. ခါဆူညါမုၢ်နံၤမုၢ်သီ ကမၤဝဲအါန့ၢ်အလီၢ်ကန့ၢ်ကသ့, ဒီးကမၤလၤကပီၤဘၣ်ဒ်ကစၢ်ဃုာ်ဒီးပသရၣ်ဒိၣ်, ဒီးဟံၣ်ဖိဃီဖိကသ့အဂီၢ်စ့ၢ်ကီးန့ၣ် ပၢပၢဘၣ်အီၤစ့ၢ်ကီးန့ၣ်တက့ၢ်. လၢတၢ်ဒုးဒိၣ်ထီၣ်ဖိမုၣ်ဖိခွါခံဂၤ, ဒုးဒိၣ်ထီၣ်စၢၤအီၤ, မၤစၢၤဘၣ်ဒ်သိးဖိမုၣ်ဖိခွါခံဂၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဒိၣ်ထီၣ်ဝဲပှဲၤဒီးတၢ်သူၣ်ခုသးခု, အမူဖိကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၤဘၣ်စး, အထူဖိစ့ၢ်ကီးဂံၢ်ဘါကပှဲၤက့ၤဘၣ်လီၤဘၣ်စး, တကးဒံးဘၣ် အမူဖိလၢတၢ်ဖံးလိမၤဒိးအပူၤစ့ၢ်ကီး ကကဲထီၣ်ပှၤလုၢ်ဒိၣ်ပှ့ၤဒိၣ် ပှၤခိၣ်ဒိၣ်နၢ်လဲၢ် ပှၤကူၣ်ဘၣ်ကူၣ်သ့ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဒီးပၢပၢၢ်ဘၣ်န့ၣ်တက့ၢ်. အိၣ်စ့ၢ်ကီးဒီးမိၢ်သးပှၢ်ပၢ်သးပှၢ်သၢဂၤ, ဒီးဒီပုၢ်ဒီဝဲၢ်ခံခီယၢ်ဘးစ့ၢ်ကီးန့ၣ်လီၤ. ပနီၢ်သရၣ်မုၣ်ဆၣ်ဖီလၢလၢၢ်ဒိၣ်စ့ၢ်ကီး အိၣ်လၢသးပှၢ်ဆၢကတီၢ်ဘၣ်ဆၣ်ဒီးလၢတၢ်သးခုကစီၣ်န့ၣ်သံကစဲးလီၤ. သူၣ်ခုသးခုလၢကစၢ်အပူၤထီဘိလီၤ. တၢ်အိၣ်ဆူၣ်အိၣ်ချ့မ့ၢ်တလၢပှဲၤဘၣ်ဆၣ်သနာ်က့ ဂံၢ်ဘါတစၢ်လၢကစၢ်အပူၤနီတစဲးဘၣ်. ဆိၣ်ဂ့ၤအီၤလၢလၢပှဲၤပှဲၤ, ဒ်နဟ့ၣ်အီၤတၢ်ဂံၢ်တၢ်ဘါ တၢ်သူၣ်ခုသးခုလၢကစၢ်အပူၤအသိးန့ၣ် ဆူညါကမူဒီးကမၤလၤကပီၤဘၣ်ဒံး ကစၢ်ဃုာ်ဒီးဖိလံၤသ့ၣ်တဖၣ်ပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်ဝဲသ့ၣ်န့ၣ်တက့ၢ်. အဝဲသ့ၣ်တၢ်အိၣ်တၢ်အလီၢ်တဘံၣ်တဘၢဘၣ်, ဘၣ်ဆၣ်ဒီးကစၢ်စိာ်ဆှၢအဝဲသ့ၣ်တုၤလၢမုၢ်မဆါတနံၤအံၤ, ဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဒီးအဝဲသ့ၣ်စ့ၢ်ကီး မူထီၣ်ဂဲၤထီၣ်တုၤလၢမုၢ်မဆါတနံၤအံၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ပၢ်ဧၢ, ဒ်နလုၢ်အီၣ်လုၢ်အီတ့ၢ်အဝဲသ့ၣ်, နအံးထွဲကွၢ်ထွဲတ့ၢ်အဝဲသ့ၣ်အသိးန့ၣ် စးထီၣ်လၢပသရၣ်ဒိၣ် ဒီးခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် ဒီးခူဖိဝ့ၢ်ဖိသ့ၣ်တဖၣ် ကိးဒံကိးဂၤဒဲး ကအိၣ်ဘၣ်ဘံၣ်ဘံၣ်ဘၢဘၢ, ကအီၣ်ဘၣ်ဂ့ၤဂ့ၤ, ကမံဘၣ်မုာ်မုာ်ခုၣ်ခုၣ်ကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်အဝဲသ့ၣ်လၢခါဆူညါမုၢ်နံၤမုၢ်သီစ့ၢ်ကီး မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်န့ၣ်လီၤ. ပဖံဖံဟဲလံနၤ ဒီးဝၤသးဘိစ့ၢ်ကီး မ့ၢ်ပှၤသ့ၣ်တဖၣ်လၢမူမၤလၤကပီၤကစၢ်လၢအသနၢၣ်ဒၣ်ဝဲလီၤ. ပဖံဖံဟဲလံနၤ အဝဲတီခိၣ်ရိၣ်မဲပဝဲသ့ၣ်လၢ တၢ်ဒ့တၢ်အူ ပမၤမ့ၢ်တဘၣ် ပဘၣ်ဃ့တၢ်မၤစၢၤ တကဒူးကဒ့ၣ်နီတဘျီဘၣ်, လၢသးပှၢ်ဆၢကတီၢ်တၢ်ဂံၢ်တၢ်ဘါတလၢပှဲၤကဲၣ်ဆိးဘၣ်, နာ်က့ဒီးဟ့ၣ်လီၤသးပှဲၤဒီးတၢ်သးခုလီၤ. ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကသးခုမုၢ်လၢ်ဘၣ်ဒံးလၢကစၢ်အပူၤ ဃုာ်ဒီးဖိလံၤသ့ၣ်တဖၣ်ကသ့, ကမူဒီးကမၤလၤကပီၤဘၣ်ဒံးကစၢ်ပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤအီၤလၢနီၢ်ခိနီၢ်သးလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, လၢခရံာ်တၢ်အိၣ်ဖှိၣ်အပူၤ ပအိၣ်စ့ၢ်ကီးဒီး သူၣ်က့သးပှၢ် မိၢ်ပၢ်သူၣ်က့သးပှၢ်သ့ၣ်တဖၣ်လီၤ. ဆိၣ်ဂ့ၤဘၣ်မိၢ်ပၢ်သူၣ်က့သးပှၢ်သ့ၣ်တဖၣ်ကိးဒံကိးဂၤဒဲး, တနီၤဒုးတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, တနီၤဒုးအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒီးပထံၣ်ဘၣ်လၢဟဲဘါတၢ်ကိးနွံဒဲးကဲဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်မိၢ်ပၢ်သူၣ်က့သးပှၢ်သ့ၣ်တဖၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢအလီၢ်အကျဲဒၣ်ဝဲတဂၤဒီးတဂၤစုာ်စုာ်တကးဒံးဘၣ်, ဒ်မ့ၢ်မိၢ်ပၢ်သ့ၣ်တဖၣ်လၢထီဘိဘိၣ်ဘံဖိလံၤသ့ၣ်တဖၣ်လၢတၢ်ထုကဖၣ်အသိးဒီး ကအိၣ်ဒီးတၢ်သူၣ်ခုသးခုတၢ်သူၣ်မံသးမုာ်လၢကစၢ်အပူၤကသ့စ့ၢ်ကီးန့ၣ် ပၢပၢၢ်ဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. ခရံာ်တၢ်အိၣ်ဖှိၣ်အိၣ်ဒီးဖိဆၢသ့ၣ်တဖၣ်, ခိၣ်နၢ်သ့ၣ်တဖၣ်, ပှၤဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်, ပှၤပၢၤစ့, ပှၤပၢၤလီၢ်ဆ့ၣ်နီၤ, ဒီးနဲၣ်ရွဲၣ်, ဒီးပှၤမၤသကိးတၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမူသကိးမၤသကိးတၢ်ပှဲၤဒီးတၢ်နၢ်ပၢၢ်လိာ်သး လၢခရံာ်တၢ်အိၣ်ဖှိၣ်အပူၤ, ဒီးခရံာ်တၢ်အိၣ်ဖှိၣ်တဖှိၣ်အံၤ ကဒိၣ်ထီၣ်လဲၢ်ထီဝဲ, ဒီးကကဲထီၣ်တၢ်ဆိၣ်ဂ့ၤအကျဲးစၢးကသ့အဂီၢ်စ့ၢ်ကီးန့ၣ် ပၢ်ယွၤဧၢ, ဆိၣ်ဂ့ၤဘၣ်ခိၣ်နၢ်လၢမၤသကိးတၢ်ကိးဒံကိးဂၤဒဲး, ဒီးဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်တဖှိၣ်အံၤ, မ့ၢ်ပတၢ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. ခရံာ်တၢ်အိၣ်ဖှိၣ်အိၣ်ဒီးဝဲၤကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, သးစၢ်ဝဲၤကျိၤမ့ၢ်ဂ့ၤ, ခးတၢ်ဝဲၤကျိၤမ့ၢ်ဂ့ၤ, ဒီးပၢ်သ့ၣ်တဖၣ်အတၢ်ကရၢမ့ၢ်ဂ့ၤ, အိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်ဝဲၤကျိၤသ့ၣ်တဖၣ်လၢ အိၣ်ဒီးတၢ်ဃူတၢ်ဖိး ဒီးအိၣ်ဒီးတၢ်မၤသကိးတၢ်, ဒီးပခိၣ်ပနၢ်လၢတီခိၣ်ရိၣ်မဲသ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢဟ့ၣ်လီၤသးဒီးထဲးဂံၢ်ထဲးဘါန့ၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်ဝဲၤကျိၤကိးကျိၤဒဲး ကအိၣ်ဒီးတၢ်ဂုာ်ကျဲးစၢးအါထီၣ်လၢနီၢ်သးအတၢ်ဒိၣ်ထီၣ်, ဒီးပကကဲထီၣ်ခရံာ်တၢ်အိၣ်ဖှိၣ်အထူၣ်မိၢ်ပှၢ်သ့ၣ်တဖၣ်, ဒီးပကစိာ်ကဖီထီၣ်ယွၤအလၤကပီၤကသ့အဂီၢ်စ့ၢ်ကီးန့ၣ်, ဆိၣ်ဂ့ၤဘၣ်ဝဲၤကျိၤသ့ၣ်တဖၣ် ကိးကျိၤဒဲးစ့ၢ်ကီးန့ၣ်တက့ၢ်. ပၢ်သ့ၣ်တဖၣ်စ့ၢ်ကီး မ့ၢ်ပှၤသ့ၣ်တဖၣ်လၢ တီခိၣ်ရိၣ်မဲ ဟံၣ်ဖိဃီဖိလၢနီၢ်ခိဘၣ်ဆၣ်ဒီးပထံၣ်ဘၣ်လၢနီၢ်သးစ့ၢ်ကီး အိၣ်ဒီးတၢ်မူထီၣ်ဂဲၤထီၣ်, အိၣ်ဒီးတၢ်ဃူတၢ်ဖိး တၢ်မၤသကိးတၢ်အဃိသတးဒီး တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ခိၣ်နၢ်လၢတီခိၣ်ရိၣ်မဲ ပၢ်တၢ်မၤလိလံာ်စီဆှံသ့ၣ်တဖၣ် စးထီၣ်လၢပသရၣ်ဒိၣ် ဒီးသရၣ်သမါလၢဘၣ်မူဘၣ်ဒါသ့ၣ်တဖၣ် ကိးဒံကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကဒိးန့ၢ်ကစၢ်အတၢ်ဟ့ၣ်ဝဲသ့ၣ်တၢ်ကူၣ်သ့ ဒီးကဟ့ၣ်ခီဟ့ၣ်နီၤပၢ်သ့ၣ်တဖၣ် လၢတၢ်ဘၣ်ကစၢ်ယွၤအသးကသ့ ပၢ်သ့ၣ်တဖၣ်စ့ၢ်ကီး ကအိၣ်ဒီးတၢ်မူထီၣ်ဂဲၤထီၣ် လၢဟံၣ်ပူၤဃီပူၤ ကကဲထီၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢထူၣ်စုနဲၣ်ကျဲ ဖိမါသ့ၣ်တဖၣ်လၢကျဲအဘၣ် ကဟုကယာ်ဖိမါသ့ၣ်တဖၣ်လၢကျဲအဘၣ် ဒီးကမ့ၢ်ခရံာ်ဖိဟံၣ်ဖိဃီဖိဟံၣ်မုၣ်ဃီပၢၤသ့ၣ်တဖၣ် ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပဃ့ဘါထုကဖၣ်အဆၢကတီၢ်ခဲအံၤ ပစံးဘျုးကစၢ်သးဘိဒိၣ်မးလၢ ပဘူၣ်ထီၣ်ဘါထီၣ်ဘၣ်ကစၢ်ပှဲၤဒီးတၢ်သဘျ့န့ၣ်လီၤ. ဒီးပဆၢဂ့ၤဆၢဝါဘၣ်ပှၤဆူးပှၤဆါသ့ၣ်တဖၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပှၤဆူးပှၤဆါသ့ၣ်တဖၣ်ဒုးအိၣ်ဝဲဒၣ်အကလုာ်ကလုာ်လီၤ. လၢတၢ်ဆါဟံၣ်တၢ်ဆါဒၢး လၢဟံၣ်လၢဃီ လၢကိးခိၣ်ပှၢ်လၢ်ကျါ လၢစံာ်ပူၤပျီပူၤသ့ၣ်တဖၣ် ကအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်န့ၣ် ဒိးန့ၢ်ဘၣ်တၢ်ဆူးတၢ်ဆါအကလုာ်ကလုာ်လီၤ. လီၤဆီဒၣ်တၢ် ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် မ့ၢ်တၢ်ဆူးတၢ်ဆါလၢအကီလၢပှၤကညီအဂီၢ်န့ၣ်လီၤ. တနီၤန့ၢ်ဘၣ်အီကသံၣ်, တနီၤန့ၢ်ဘၣ်ကၣ်အသး, တနီၤန့ၢ်ဘၣ်သီကံၢ်မိၢ်, တနီၤန့ၢ်ဘၣ်ဆဲးကသံၣ်ဖီၣ်, တနီၤန့ၢ်တူၢ်ဘၣ်ခီၣ်ဘၣ်ဝဲ, ကိၢ်အူကိၢ်ကဲၤနးဒိၣ်မး. ပၢ်သးဘိယွၤဧၢ, ပမၤစၢၤအဝဲသ့ၣ်တသ့ဘၣ်. ဝံသးစူၤသးကညီၤ ဒီးမၤစၢၤဘၣ်အဝဲသ့ၣ်, အဝဲသ့ၣ်ဒိးန့ၢ်ဘၣ်ကသံၣ်ကသီလၢကသံၣ်သရၣ်သမါသ့ၣ်တဖၣ်အိၣ်လီၤ. ဘၣ်ဆၣ်သနာ်က့ဒီး ပှၤမၤဘျါတၢ်အဂ့ၢ်ခီၣ်ထံးမ့ၢ်ဒၣ်ကစၢ်သးဘိလီၤ. အဃိသတးဒီး ဝံသးစူၤသးကညီၤ ကတိၤကသွံတၢ်ဒီးအဝဲသ့ၣ်, ဟ့ၣ်ဆူၣ်ထီၣ်အဂံၢ်အဘါလၢပှၤကညီဟ့ၣ်တသ့, အဝဲသ့ၣ်ကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤ, ကအးလီၤတၢ်ခဲလၢာ်လၢကစၢ်အပူၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဒီးမၤစၢၤဘၣ်န့ၣ်တက့ၢ်. ဟံၣ်ဖိဃီဖိလၢအံးထွဲကွၢ်ထွဲအဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်လီၤဘှံးလီၤတီၤတဘျီတဘျီစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ခံန့ၢ်တၢ်သူၣ်ဒူသးဒူ, တၢ်သူၣ်ဆူၣ်သးဆူၣ်လၢကစၢ်အပူၤ ဒီးကခီဖျိမၤနၢၤမုၢ်နံၤမုၢ်သီသ့ၣ်တဖၣ်လၢ တၢ်အံးထွဲကွၢ်ထွဲပှၤဆါသ့ၣ်တဖၣ် ကအိၣ်ဒီးတၢ်စံးတၢ်ကတိၤလၢဟ့ၣ်ဂံၢ်ဟ့ၣ်ဘါပှၤဆူးပှၤဆါသ့ၣ်တဖၣ်ကသ့အဂီၢ်စ့ၢ်ကီးန့ၣ် ပၢ်ယွၤဧၢ, ပၢပၢၢ်ဘၣ်ဟံၣ်ဖိဃီဖိသ့ၣ်တဖၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပဃ့ဘါထုကဖၣ်လၢတံၤဒိၣ်ထူဒီးအမါသးဘိအဂီၢ်စ့ၢ်ကီးန့ၣ်လီၤ. တူၢ်ဘၣ်ခီၣ်ဘၣ်ဝဲနးဒိၣ်မးလီၤ. ပၢ်ဧၢ, ပမၤစၢၤတသ့ဘၣ်, ပသးတမုာ်ဘၣ်, နာ်က့ဒီး ပတၢ်မၤစၢၤမ့ၢ်ဒၣ်ကစၢ်သးဘိန့ၣ်လီၤ. အဃိသတးဒီး ပကွၢ်ထီၣ်တၢ်ဆူကစၢ်အိၣ်ဒီး ပဃ့ဘါထုကဖၣ်လၢအဝဲသ့ၣ်ဒီမါခံဂၤအဂီၢ်န့ၣ်လီၤ. ဝံသးစူၤသးကညီၤ ဒုးထံၣ်ကသံၣ်ခးဖီၣ်လၢအဝဲသ့ၣ်အဂီၢ်, အဝဲသ့ၣ်ကအီၣ်ဘၣ်ဝဲ ကဖှူဘၣ်ဝဲ ဒီးကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. သရၣ်မုၣ်မူနၤစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါစ့ၢ်ကီးန့ၣ်လီၤ. အဝဲဒုးပသ့ၣ်ညါဘၣ်လၢဟးထီၣ်ဟးလီၤကဲဒံးအဃိတၢ်ဘျုးလီၤ. နာ်က့ဒီးလိၣ်ဘၣ်တၢ်ဂံၢ်တၢ်ဘါလၢကစၢ်အအိၣ်လီၤ. ဝံသးစူၤမၤဘျါဘၣ်က့ၤအီၤန့ၣ်တက့ၢ်. ဒီးဝါစတံအမိၢ်လီၤ. ပဃ့ဘါထုကဖၣ်တ့ၢ်ဒီး ပဃ့ဘါထုကဖၣ်ထီဘိလီၤ. ပသ့ၣ်ညါဘၣ်လၢခဲအံၤန့ၣ် သီဝဲဒၣ်ကံၢ်မိၢ်ဝံၤခံဘျီတဘျီ အဃိသတးဒီးပၢ်ဧၢ, မ့ၢ်သီကံၢ်မိၢ်ဝံၤန့ၣ် တၢ်ဘၣ်အီၤတမုာ်တလဲၤတလါဘၣ်န့ၣ် အိၣ်ဝဲဒၣ်လၢအနွံန့ၣ်လီၤ. အဃိသတးဒီး ဒ်သိးတူၢ်ဝဲကန့ၢ်ခီၣ်ဝဲကကဲအဂီၢ်န့ၣ် ဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ကသီဘၣ်ဝဲကံၢ်မိၢ်တဘျီဝံၤတဘျီ ဘၣ်ဆၢဘၣ်ကတီၢ် ဒီးကဘျါက့ၤဝဲလီၤလိၢ်လီၤလးလၢကစၢ်အဘျုးအဖှိၣ်ကသ့အဂီၢ်, ကအိၣ်ဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ်ကသ့န့ၣ် ပၢပၢၢ်ဘၣ်အီၤန့ၣ်တက့ၢ်. ဒီးတၢ်လၢာ်ဘူၣ်လၢာ်စ့သ့ၣ်တဖၣ်ဒီး ကအိၣ်ဝဲဒၣ်အါမး, သုးကျဲၤတၢ်အဂ့ၤကတၢၢ်လၢအဂီၢ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီး သရၣ်ဒိၣ်စိဒီးအမါစ့ၢ်ကီးန့ၣ်တက့ၢ်. သရၣ်ဒိၣ်စိအနီၢ်ကစၢ်ဒၣ်ဝဲအိၣ်ဒီးကလံၤဂံၢ်စၢ်ဘါစၢ် ဘၣ်အီကသံၣ်ထီဘိလီၤ. ဒီးအမါသးဘိ ပသရၣ်မုၣ်အနီၢ်ကစၢ်ဒၣ်ဝဲ ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ အဃိသတးဒီးထီဘိ ပဆှၢထီၣ်အီၤလၢကစၢ်အခီၣ်ထံးမဲာ်ညါန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, အဝဲသရၣ်ဒိၣ်အနီၢ်ကစၢ်ဒၣ်ဝဲ လၢတၢ်ကွဲးလံာ်ကွဲးလဲၢ် တၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ တၢ်လဲၤတၢ်က့ၤ ကလီၤဘှံးလီၤတီၤစ့ၢ်ကီးန့ၣ်လီၤ. ဘၣ်ဆၣ်ဒီး ဘၣ်အံးထွဲကွၢ်ထွဲစ့ၢ်ကီး မၤသးဘိစ့ၢ်ကီးန့ၣ်လီၤ. အဃိသတးဒီး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သးလၢလၢပှဲၤပှဲၤ ဟ့ၣ်ဆူၣ်ထီၣ်အဂံၢ်အဘါလၢပှၤကညီဟ့ၣ်အီၤတသ့ ပသရၣ်မုၣ်စ့ၢ်ကီး ကသံၣ်ကသီလၢအီဝဲဖှူဝဲသ့ၣ်တဖၣ် ထံဖိတခွးလၢအီဝဲဒၣ်လဲာ် ကကဲထီၣ်တၢ်ဂံၢ်တၢ်ဘါလၢအဂီၢ် ကအိၣ်ဆူၣ်အိၣ်ချ့ထီၣ်က့ၤဝဲလီၤလိၢ်လီၤလးလၢကစၢ်အဘျုးအဖှိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. သ့ၣ်နီၣ်ထီၣ်ဘၣ်စ့ၢ်ကီး သရၣ်မုၣ်လၢၢ်ဝါဖီအမိၢ်စ့ၢ်ကီးန့ၣ်လီၤ. အိၣ်လၢသးပှၢ်ဆၢကတီၢ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဘၣ်အိၣ်လၢလီၢ်မှံခိၣ်န့ၣ်လီၤ. ထီဘိပဃ့ဘါထုကဖၣ်ဆၢဂ့ၤ ပနီတဂၤအံၤန့ၣ်လီၤ. အဝဲမ့ၢ် ပကစၢ်အဖိမုၣ်တဂၤလၢအဲၣ်ကစၢ် ဒီးသုးဘူးဃီၤသးဆူကစၢ်အခီၣ်ထံးမဲာ်ညါ ထီဘိတဘိယူၢ်ဃီ ဘါသကိးတၢ်ဒီးပှၤလၢ line ဖီခိၣ်ထီဘိန့ၣ်လီၤ. အဝၤသးဘိစ့ၢ်ကီး ဘါသကိးတၢ်ဒီးပှၤထီဘိန့ၣ်လီၤ. ဆိၣ်ဂ့ၤက့ၤ ကစၢ်အဖိမုၣ်တဂၤအံၤ ဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဝၤသးဘိစ့ၢ်ကီး ကအိၣ်က့ၤဒီးတၢ်သးခု ဖိမုၣ်ဖိခွါသ့ၣ်တဖၣ် လံၤမုၣ်လံၤခွါသ့ၣ်တဖၣ်စ့ၢ်ကီး ကအိၣ်က့ၤဒီးတၢ်သးခုစံးဘျုးကစၢ်ယွၤ ခီဖျိမိၢ်တဂၤအံၤအိၣ်ဆူၣ်အိၣ်ချ့ထီၣ်က့ၤအဃိ ကသ့အဂီၢ်စ့ၢ်ကီးန့ၣ် ပၢ်ဧၢ, မ့ၢ်ပတၢ်ဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ပဖိမုၣ်ပူၤကဲးလီၤ. မၤစၢၤဘၣ်ဒ်သိးပူၤလီၢ်ပူၤကျဲသ့ၣ်တဖၣ် ကဘျါက့ၤဝဲဂ့ၤဂ့ၤဘၣ်ဘၣ်, ဒီးတၢ်တံာ်တာ်သုတအိၣ်တဂ့ၤ, မ့မ့ၢ်တခီန့ၣ် ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံၣ်ဆၢသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. အိၣ်လၢဖိဒံဖိသၣ်တနီၤဒၣ်လဲာ် ကွၢ်ဆၢၣ်မဲာ်တၢ်ဆူးတၢ်ဆါအဝဲအံၤသ့ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး မ့ၢ်ပှၤသ့ၣ်တဖၣ်လၢဘၣ်ကတီၤအသးလၢတၢ်အီၣ်တၢ်အီန့ၣ်လီၤ. ကိၣ်ရှ့ၣ်ယံမ့ၢ်ဂ့ၤ, ဖံမးကဲမ့ၢ်ဂ့ၤ, အနီအ့ဆိၣ်မ့ၢ်ဂ့ၤ, ဒီးပှၤအဂုၤအဂၤသ့ၣ်တဖၣ်, သရၣ်မုၣ်အရတီမ့ၢ်ဂ့ၤ, အဝဲသ့ၣ်ဘၣ်ကွၢ်ဆၢၣ်မဲာ် သွံၣ်ဆၢစံၣ်ဆၢ မ့ၢ်တဘျီတခီၣ်န့ၣ် အဝဲသ့ၣ်အီၣ်ကမၣ်အဆၣ်န့ၣ် ကဲထီၣ်တၢ်တကံတကး လၢစုဆၢခီၣ်ဆၢသ့ၣ်တဖၣ်အါမး, ဒီးတနီၤနီၤန့ၣ် ဘၣ်ဆဲးကသံၣ်ဖီၣ်လၢဆၢကတီၢ်ကိးနံၤဒဲးအိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးပၢ်ဧၢ, ဆိၣ်ဂ့ၤဒီး ဒုးထံၣ်အဝဲသ့ၣ်ကသံၣ်ခးဖီၣ်လၢဘၣ်လီၢ်ဖီမံဒီးအဝဲသ့ၣ်, ဒီးကဘျါက့ၤဝဲဂ့ၤဂ့ၤဘၣ်ဘၣ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါ နှလုံးသွေးကြောကျဉ် တၢ်ဆူးတၢ်ဆါအိၣ်ဝဲဒၣ်, စည်းကြိတ် တၢ်ဆူးတၢ်ဆါအိၣ်ဝဲဒၣ်, လ့ပဲနၢ်တၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. နထံၣ်ဒီးနသ့ၣ်ညါခဲလၢာ်လီၤ. ပၢ်သးဘိယွၤဧၢ, သုကျဲဘၣ်တၢ်အဂ့ၤကတၢၢ်လၢပှၤဆူးပှၤဆါ အကလုာ်ကလုာ်သ့ၣ်တဖၣ်အဂီၢ်, ကထံၣ်ဘၣ်ကသံၣ်ကသီလၢဘၣ်လီၢ်ဖီမံဒီးအဝဲသ့ၣ်, ဒီးကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့အဂီၢ် မၤစၢၤဘၣ်န့ၣ်တက့ၢ်. ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါအိၣ်ဝဲဒၣ်အါမး, တနီၤဒုးဟးသ့က့ၤသ့အဃိတၢ်ဘျုးဒိၣ်မးန့ၣ်လီၤ. တနီၤဒုးဘၣ်အိၣ်လၢလီၢ်မံခိၣ်လၢအနံၤတဖၣ်လံ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤမၤစၢၤဘၣ်ဒ်သိး အဝဲသ့ၣ်ကဒိးန့ၢ်က့ၤတၢ်အိၣ်ဆူၣ်အိၣ်ချ့, ဒီးကအိၣ်က့ၤဒီးတၢ်သူၣ်ခုသးခုလၢကစၢ်အပူၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်အဝဲသ့ၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ခံးအစိကမီၤလုၢ်ဘၢအဝဲသ့ၣ်, ဒီးဘၣ်ကွၢ်ဆၢၣ်မဲာ်ဒီးသးတၢ်ဆူးတၢ်ဆါသ့ၣ်တဖၣ်, မၤဘျါဘၣ်က့ၤအဝဲသ့ၣ် ဟီထီၣ်ကွံာ်တၢ်ခံးအစိကမီၤလၢကစၢ်ခရံာ်အသွံၣ်စီဆှံ, အဝဲသ့ၣ်ကအိၣ်က့ၤဒီးတၢ်သူၣ်ခုသးခုလၢကစၢ်အပူၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်အဝဲသ့ၣ်န့ၣ်တက့ၢ်. ပၢ်သးဘိယွၤဧၢ, ပအိၣ်ဘၣ်လၢထံကီၢ်တဘ့ၣ်အံၤ တၢ်အလွဲၢ်တနံၤတမျိုးတနၤတမျိုးန့ၣ်လီၤ. ပသ့ၣ်ညါဘၣ်လၢကဘီယူၤလဲၤတၢ်ကိးနံၤဒဲးလီၤ. ကီၢ်ကယၤ, ကီၢ်ဖၣ်ပူၣ်, ကီၢ်ဆီထံး, ကီၢ်မုၢ်တြီၤ, ခဲအံၤတဘျီန့ၣ် ဘၣ်တၢ်ဆီၣ်သနံးအီၤလၢကဘီယူၤ, ဘၣ်တၢ်လဲၤဆှၣ်အီၤကိးနံၤဒဲးလီၤ. ဒီးတ့ၢ်လီၤမ့ၣ်ပိၢ်တဘျီတဘျီ, ပှၤဘၣ်ဒိဘၣ်ထံးအိၣ်, ပှၤတၢ်ဟးဂူာ်ဟးဂီၤအိၣ်, ပှၤသံပှၢ်ပှၢ်ဒၣ်လဲာ်အိၣ်ဝဲဒၣ်န့ၣ်လီၤ. ပဃ့ဘါထုကဖၣ် ဒ်သိးလၢပထံဖိကီၢ်ဖိပပှၤကလုာ်သ့ၣ်တဖၣ် သုတဘၣ်တၢ်နးတၢ်ဖှီၣ်, သုတတူၢ်ဘၣ်ခီၣ်ဘၣ်ဒ်န့ၣ်တဂ့ၤလီၤ. နာ်က့ဒီးတၢ်မၤအသးန့ၣ် ဒုးထီၣ်ဒုးထီၣ်အဃိသတးဒီးပၢ်ဧၢ, ပမၤမနုၤမးတသ့ဘၣ်, သ့တမံၤလီၤ. ကဘီယူၤမ့ၢ်လဲၤတၢ်ဒီးပကွၢ်ထီၣ်တၢ်ဒီး ကစၢ်ယွၤဧၢ, မၤစၢၤဒ်သိးပပှၤကလုာ်သ့ၣ်တဖၣ် သုတဘၣ်တၢ်ခးလီၤအီၤတဂ့ၤလီၤ. ပဃ့ဘါထုကဖၣ်တၢ်သ့ဒၣ်ဒ်န့ၣ်လီၤ. အဃိသတးဒီး ဝံသးစူၤသးကညီၤဒီသဒၢဘၣ်ပပှၤကလုာ်သ့ၣ်တဖၣ် ကအိၣ်ဘၣ်ဂ့ၤဂ့ၤ ကအီၣ်ဘၣ်ဂ့ၤဂ့ၤ, ဒီးသုတဘၣ်ကွၢ်ဆၢၣ်မဲာ်ဒီးတၢ်မၤအၢမၤနးတၢ် အဲၣ်နၢၤအဲၣ်ပဲာ်တဂ့ၤကသ့အဂီၢ်စ့ၢ်ကီးန့ၣ် သုကျဲၤဘၣ်က့ၤတၢ်အဂ့ၤကတၢၢ်န့ၣ်တက့ၢ်. ပတသးလီပှၤကညီပၢပှၤဘၣ်, ကစၢ်ပၢက့ၤပှၤ, ကစၢ်ပၢက့ၤထံကီၢ်တဘ့ၣ်အံၤ, ဒီးသုကျဲၤက့ၤတၢ်အဂ့ၤကတၢၢ်လၢထံဖိကီၢ်ဖိသ့ၣ်တဖၣ်အဂီၢ် မ့ၢ်ပတၢ်ဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပှၤလၢ ပှၤဆူးပှၤဆါသ့ၣ်တဖၣ်အဂီၢ်န့ၣ် နပာ်လီၤကသံၣ်သရၣ်သ့ၣ်တဖၣ်အါမးလီၤ. ဒီးပအိၣ်စ့ၢ်ကီးဒီးကသံၣ်သရၣ်လၢမၤသကိးတၢ် လၢပဒီပုၢ်ဒီဝဲၢ်လၢဘၣ်ကီဘၣ်ခဲ လၢဘၣ်ဆူးဘၣ်ဆါ ဟဲအိၣ်ကဒုသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢဘၣ်ဒိဘၣ်ထံးသ့ၣ်တဖၣ်အဂီၢ်, ပှၤလၢလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်, ကသံၣ်သရၣ်သရၣ်မုၣ်လၢဟ့ၣ်လီၤသးသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဝဲသ့ၣ်ဘၣ်အိၣ်ဒီသဒၢအသးလီၤ. ဝံသးစူၤသးကညီၤဒီး အံးထွဲကွၢ်ထွဲအဝဲသ့ၣ်, အဝဲသ့ၣ်လၢတၢ်လဲၤတၢ်က့ၤတၢ်ဖံးတၢ်မၤအပူၤ, ကဝီၤဃာ်အဝဲသ့ၣ်လၢကစၢ်ခရံာ်အသွံၣ်စီဆှံ, ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, မ့ၢ်ပှၤသ့ၣ်တဖၣ်လၢလုၢ်ထီၣ်အသးဒီးမၤတၢ်သးခုကစီၣ်လၢအကျိၤအကွာ်ဒၣ်ဝဲန့ၣ်လီၤ. အဃိသတးဒီးအံးထွဲကွၢ်ထွဲဘၣ်အဝဲသ့ၣ် လီၤဆီဒၣ်တၢ်န့ၣ်တက့ၢ်. နပာ်လီၤအဝဲသ့ၣ်လၢကမၤစၢၤပှၤဆူးပှၤဆါလီၤ. အဃိသတးဒီး ပၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ် လၢလၢပှဲၤပှဲၤ, မၤဘံၣ်မၤဘၢဘၣ်အဝဲသ့ၣ်လၢ တၢ်အိၣ်တၢ်ဆၢ တၢ်လဲၤတၢ်က့ၤ တၢ်ဖံးတၢ်အမူ တၢ်မၤအပူၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. လၢကီၢ်တီအူကီၢ်ဆၣ် အိၣ်စ့ၢ်ကီးဒီးတၢ်သုးတၢ်ကျဲၤလၢ တၢ်ဆါဟံၣ်ဖးဒိၣ်စ့ၢ်ကီးန့ၣ်လီၤ. ပာ်စီဆှံထီၣ်လၢကစၢ်အစုပူၤဝံၤလံ, ကစၢ်ထံၣ်သ့ၣ်ညါလံ. ပၢ်သးဘိစီဆှံယွၤပကစၢ်ဧၢ, သုးကျဲၤတၢ်အဂ့ၤကတၢၢ် ဒ်တၢ်တိာ်တၢ်မုၢ်လၢ်အသိး ကကဲထီၣ်လိၣ်ထီၣ်ဝဲ, ဒီးပပှၤကလုာ်ပှၤကညီသ့ၣ်တဖၣ်, ပဒူဖိသဝီဖိသ့ၣ်တဖၣ် ကကူစါယါဘျါဘၣ်အသး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကလဲၤထီၣ်လဲၤထီလၢဆူၣ်ချ့ဝဲၤကျိၤတကပၤ, ဖိမုၣ်ဖိခွါလၢမၤလိမၤဒိးတၢ်သ့ၣ်တဖၣ်စ့ၢ်ကီး ကဒိးန့ၢ်တၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤ, ဒီးကကဲဘျုးကဲဖှိၣ်လၢထံကီၢ်ပှၤကလုာ်အဂီၢ်လၢ ဘီမုၢ်တၢ်သးခုကစီၣ်အဂီၢ်ကသ့စ့ၢ်ကီးန့ၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, လၢခရံာ်တၢ်အိၣ်ဖှိၣ်ပူၤပအိၣ်စ့ၢ်ကီးဒီး သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤအသးလီၤ. သရၣ်ဟ့ၣ်သါမ့ၢ်သးစၢ်တၢ်အိၣ်ဖှိၣ်သရၣ်လီၤ. ဘၣ်ထွဲဒီးသးစၢ်သ့ၣ်တဖၣ်လီၤ. ပၢ်သးဘိယွၤဧၢ, မ့ၢ်ပှၤတဂၤလၢထံၣ်စုနဲၣ်ကျဲ သူၣ်ဘီၣ်သးစၢ်သ့ၣ်တဖၣ်ဒီး ကဲထီၣ်ဒိဂ့ၤတဲာ်ဘၣ်လၢနီၢ်ခိနီၢ်သးစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဒီးဒ်နသူတ့ၢ်အီၤဒိၣ်ဒိၣ်မုၢ်မုၢ်အသိးဒီး, သူအီၤလၢခါဆူညါမုၢ်နံၤမုၢ်သီ, ဒီးဒ်နဃုထၢတ့ၢ်အီၤအသိးန့ၣ် နပာ်အီၤတၢ်လီၢ် ကမ့ၢ်ဝဲတၢ်လီၢ်အဘၣ်, ဒီးကကဲထီၣ်တၢ်ဃုထၢသပၢၤဖးဒိၣ်တဖျၢၣ် လၢကပီၤကဲထီၣ်တၢ်ဘျုးတၢ်ဖှိၣ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လီၤ. ဒီးပဆၢဂ့ၤဃ့ဘါထုကဖၣ်စ့ၢ်ကီး သရၣ်မုၣ်ၡ့အါလီၤ. ဆၢထၢၣ်သဃဲၤဒီးဝၤသးဘိ, ဒီးမ့ၢ်စ့ၢ်ကီး ပိာ်မုၣ်ကရၢခိၣ်နၢ်တဂၤလီၤ. မ့ၢ်ပှၤတဂၤလၢနဟ့ၣ်အီၤတၢ်ကူၣ်သ့ တၢ်သ့ၣ်ညါအါဝဲဒိၣ်မး, အဃိသတးဒီးပၢ်ဧၢ, ပစံးဘျုးနၤလီၤ. တနံၤညါအံၤစ့ၢ်ကီး သရၣ်မုၣ်ၡ့အါ ဒီးသရၣ်မုၣ်ဖီကဘိၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤ တၢ်လဲၤတၢ်က့ၤန့ၣ် ဝံၤဝဲအဃိသတးဒီး ကဟဲက့ၤဝဲလီၤ. လၢကျဲကပိာ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ကဟဲက့ၤတုၤဝဲဂ့ၤဂ့ၤဘၣ်ဘၣ်, ပှဲၤဒီးတၢ်သူၣ်ခုသးခု, ဒီးလၢခါဆူညါမုၢ်နံၤမုၢ်သီန့ၣ် ဒ်ဆၢမၤတၢ်သးခုကစီၣ်အသိး မၤဝဲကန့ၢ်ကသ့အဂီၢ်စ့ၢ်ကီးန့ၣ် ပၢ်ယွၤဧၢ, ဆိၣ်ဂ့ၤအီၤဒီးသူအီၤဒိၣ်ဒိၣ်မုၢ်မုၢ်လၢလၢပှဲၤပှဲၤ, မ့ၢ်ပတၢ်လုၢ်ထီၣ်အီၤလၢနခီၣ်ထံးမဲာ်ညါစ့ၢ်ကီးန့ၣ်လီၤ. ဒီးပှၤလၢလဲၤတၢ်က့ၤတၢ်လၢပဖိမုၣ်ဝါမ့ၤဖီ တၢ်တ့တၢ်ဖျီသ့ၣ်တဖၣ်န့ၣ် တၢ်တ့တၢ်ဖျီန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤလၢလဲၤသ့ၣ်တဖၣ်န့ၣ် ကဟဲက့ၤဘၣ်ဝဲဂ့ၤဂ့ၤဘၣ်ဘၣ်ကသ့အဂီၢ် မ့ၢ်ပတၢ်လိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. ပဖိမုၣ်အတၢ်ဖျီ ဝံၤဝဲဒၣ်ဂ့ၤဂ့ၤဘၣ်ဘၣ် ခီဖျိကစၢ်အဘျုးအဖှိၣ်အဃိသတးဒီး ပစံးဘျုးနၤန့ၣ်လီၤ. မ့ၢ်ဟံၣ်ဒူၣ်ဃီထၢ ခရံာ်ဖိဟံၣ်ဖိဃီဖိသီသံၣ်ဘှဲလီၤ. ဆိၣ်ဂ့ၤဘၣ်အဝဲသ့ၣ်ဟံၣ်ဃီ, ကမ့ၢ်ဟံၣ်မုၣ်ဃီပၢၤ, ဟံၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးလၢတၢ်ဖံးတၢ်မၤစ့ၢ်ကီး ကဘၣ်ဘျုးဘၣ်ဖှိၣ်ထူးထူးတီၤတီၤ, ကမ့ၢ်ပှၤသ့ၣ်တဖၣ်လၢသးခုမၤလၤကပီၤကစၢ်လၢအတၢ်အိၣ်မူပူၤ ဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိကိးဂၤဒဲးကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်ပဝဲသ့ၣ် ယွၤအပှၤဂီၢ်မုၢ်သ့ၣ်တဖၣ် လၢပတၢ်သုးဘူးဃီၤပသးဆူနအိၣ်, တနံၤညါအံၤ မ့ၢ်မုၢ်နံၤသီတနံၤလၢနပာ်မူပှၤ ဒီးပစးထီၣ်ဘၣ်ပမုၢ်နံၤဒီးနၤ, ဒီးပအိၣ်ဒီးတၢ်ဘူၣ်ထီၣ်ဘါထီၣ်နၤလၢဂီၤထၢၣ်သၢတၢ်ဘူၣ်တၢ်ဘါမ့ၢ်ဝံၤဒီး ပအိၣ်စ့ၢ်ကီးဒီး ပှၤလၢကလဲၤတၢ်က့ၤတၢ် လၢတၢ် ဖံးတၢ်မၤအပူၤအိၣ်ဝဲဒၣ်န့ၣ်လီၤ. တနီၤကမ့ၢ်လၢ တၢ်ဖံးတၢ်မၤလၢကလဲၤတၢ်ဒ်သိး appointment သ့ၣ်တဖၣ်အိၣ်ဝဲ တနီၤန့ၣ် မၤတၢ်လၢကိၣ်ဘၣ်တၢ်မၤ တနီၤန့ၣ် မၤတၢ်လၢတၢ်လဲၤတၢ်က့ၤလၢကလဲၤလၢကဆီဒဲကအိၣ်ဝဲ တနီၤန့ၣ် ကလဲၤလၢစံာ်ပူၤပျီပူၤလၢ ဆီၣ်ကရၢၢ်ပူၤကအိၣ်ဝဲ တနီၤန့ၣ် ကစးထီၣ်တၢ်မၤလၢသိလ့ၣ်တၢ်မၤကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပၢပၢၢ်ဘၣ်ဝဲသ့ၣ်ကိးဒံကိးဂၤဒဲး လၢတၢ်လဲၤတၢ်က့ၤ ကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ တၢ်ပာ်ဒ့ၣ်ပာ်ကမၣ် ကသ့အဂီၢ်စ့ၢ်ကီးန့ၣ် လဲၤတၢ်ဒီးအဝဲသ့ၣ်ဒီးဆှၢအဝဲသ့ၣ်လၢနစုစီဆှံ ကတုၤလၢတၢ်လီၢ်လၢအဝဲသ့ၣ် ဆၢလဲၤဝဲကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်အးလီၤအဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်လီၤ. ပဝဲသ့ၣ်တဖၣ် ပဘူၣ်ထီၣ်ဘါထီၣ်ကစၢ်ဝံၤ ဒီးပအိၣ်ဒီးတၢ်လဲၤတၢ်က့ၤ ဒီးပကဘၣ်ခီဖျိတနံၤညါအံၤဒီးတနံၤညါစ့ၢ်ကီးန့ၣ်လီၤ. ပၢ်ယွၤဧၢ, ပလဲၤဒၣ်ပတၢ်တသ့ဘၣ်. တနံၤညါအံၤမ့ၢ်မုၢ်နံၤအသီတနံၤလၢနတ့ ပတလဲၤခီဖျိဘၣ်နီတဂၤဒံးဘၣ်. အဃိသတးဒီးလၢပတၢ်စးထီၣ်လဲၤတၢ်တနံၤညါအံၤ စိာ်ဆှၢပှၤလၢနစုစီဆှံ လဲၤတၢ်ဒီးပှၤ လၢတၢ်ထံၣ်တၢ်နၢ်ဟူ တၢ်စံးတၢ်ကတိၤ တၢ်ပာ်သူၣ်ပာ်သး တၢ်ဆိကမိၣ်ဆိကမးခဲလၢာ်ခဲဆ့ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ ပကလဲၤတၢ်ဒ်တၢ်ဘၣ်နသး ဒီးပတၢ်လဲၤတၢ် ပတၢ်အိၣ်မူလၢတနံၤညါအံၤန့ၣ် သုတကဲထီၣ်တၢ်လီၤဃံၤလၢပှၤဂၤအဂီၢ်တဂ့ၤ. မ့မ့ၢ်တခီကကဲထီၣ်တၢ်ဆိၣ်ဂ့ၤလၢပှၤဂၤအဂီၢ်ကသ့န့ၣ် ပၢပၢၢ်ဘၣ်ပှၤန့ၣ်တက့ၢ်. ပၢ်ယွၤဧၢ, ပဖိခွါဘျုးဒိၣ်စိတနံၤညါအံၤစ့ၢ်ကီး လၢအတၢ်အိၣ်ဖျဲၣ်ဆၢက့ၤအနံၤန့ၣ် အဝဲအိၣ်စ့ၢ်ကီးဒီးတၢ်ကတဲာ်ကတီၤလၢပှၤကိးဂၤဒဲးအဂီၢ်န့ၣ်လီၤ. ဆိၣ်ဂ့ၤတၢ်အီၣ်တၢ်အီ လၢအဝဲကတဲာ်ကတီၤဃာ်ဝဲ, ဒီးပဝဲသ့ၣ်ကိးဂၤဒဲးလၢပကဟံးန့ၢ်စ့ၢ်ကီး ပကကဲထီၣ်တၢ်ဂံၢ်တၢ်ဘါလၢပဂီၢ် ပကမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်သ့ၣ်ညါဆၢကစၢ်အဘျုး ဒိၣ်ထီၣ်လၢနီၢ်သးလၢလၢပှဲၤပှဲၤ, ပဖိခွါဘျုးဒိၣ်စိအနီၢ်ကစၢ်ဒၣ်ဝဲ တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်ကအိၣ်ဝဲ, မၤပှဲၤက့ၤအဃ့ၢ်အကုကပှဲၤဝဲ ကသ့အဂီၢ်ဒီး ကယဲၢ်လၢအတၢ်အိၣ်မူပူၤ ဟံၣ်ဖိဃီဖိသ့ၣ်တဖၣ် အတၢ်လိၣ်သ့ၣ်တဖၣ်ခဲလၢာ်န့ၣ် ကပှဲၤက့ၤဝဲ ဒ်တၢ်ဘၣ်ကစၢ်အသးအသိး, ဆိၣ်ဂ့ၤစ့ၢ်ကီးတၢ်အီၣ်တၢ်အီလၢပကဟံးန့ၢ်အီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပတၢ်ဃ့သ့ၣ်တဖၣ်န့ၣ် တချုးလၢပဃ့ဒံးဘၣ်န့ၣ် နထံၣ်ဒီးနသ့ၣ်ညါခဲလၢာ်လီၤ. နအိၣ်ဒီးတၢ်ကတဲာ်ကတီၤလၢနဖိနလံၤကိးဒံကိးဂၤဒဲးအဂီၢ် လၢမုၢ်နံၤအသီန့ၣ် နတၢ်ကတဲာ်ကတီၤ တၢ်ဆိၣ်ဂ့ၤအသီအသီသ့ၣ်တဖၣ် အိၣ်ဝဲဒၣ်လၢပဝဲသ့ၣ်ကိးဂၤဒဲးအဂီၢ်လီၤ. ပသုတမ့ၢ်ပှၤသ့ၣ်တဖၣ်လၢသးလီထဲတၢ်ဆိၣ်ဂ့ၤတဂ့ၤ, မ့မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢသ့စံးဘျုးတၢ်ဆိၣ်ဂ့ၤအကစၢ်, မူမၤလၤကပီၤတၢ်ဆိၣ်ဂ့ၤအကစၢ်လၢပတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်ပှၤန့ၣ်တက့ၢ်. ပၢ်ယွၤဧၢ, ဝံသးစူၤကွၢ်ကပၤပတၢ်ဂံၢ်စၢ်ဘါစၢ်, ဒီးဒိကနၣ်ပတၢ်ထုကဖၣ်, မၤလၢပှဲၤဒံးတၢ်ဘၣ်နသး, ခီဖျိပခိၣ်သးဘိကစၢ်ခရံာ်အမံၤစီဆှံအဃိ, ပဃ့ကညးနၤ, ဒီးပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၢ် ဒ်ပပျၢ်ကွံာ်ပှၤဂၤအကမၢ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, အတၢ်လၢတၢ်ပှဲၤလၢတဆီတလဲဘၣ်, ဒီးတနံၤအံၤဘၣ်အသးလၢ ပကဒိၣ်ထီၣ်လၢတၢ်သ့ၣ်ညါဆၢက့ၤပကစၢ်ယွၤအဒိၣ်ကတၢၢ်, ယွၤအတၢ်ဆိၣ်ဂ့ၤအါ, ကလီၤဘၣ်လၢတနံၤအံၤကစၢ်ပှၤဂီၢ်မုၢ် လၢပာ်လီၤယွၤလၢအမဲာ်ညါကိးဒံနီၢ်ဂၤဒဲးဒီးစးထီၣ်မုၢ်တနံၤကိးဒံနီၢ်ဂၤဒဲးအလိၤ, လီၤလီၤဆီဆီလၢပဖိခွါဟဲဒိၣ်စိ လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 18 နံၣ်တီတီ, တနံၤညါအံၤ ဃုာ်ဒီးအတၢ်မၤလိမၤဒိး အတၢ်အိၣ်ဆူၣ်အိၣ်ချ့ ကစၢ်ကဒီသဒၢအီၤ, ကစၢ်ယွၤကဆိၣ်ဂ့ၤအီၤကသူအီၤ ဃုာ်ဒီးအဒီပုၢ်ဝဲၢ်ဖိကိးဂၤဒဲး ဃုာ်ဒီးမိၢ်ဒီးပၢ်, ဒီးဖံးပူၤညၣ်တံၢ်ပှၤလၢအဘၣ်ထွဲဒီးစံးတံၢ်တၢ်ဖံးတၢ်မၤခဲလၢာ်ခဲဆ့, ကလီၤဘၣ်စ့ၢ်ကီးပှၤလၢချုးန့ၢ်နံၣ်သးခု, ဃုာ်ဒီးတနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢမၤသကိးတၢ်လီၤဆီဒၣ်တၢ်သရၣ်မုၣ်စ့ဒိၣ်ဒီးဖိလံၤသ့ၣ်တဖၣ်ကိးဒံနီၢ်ဂၤဒဲး, ဒီးကစၢ်ပှၤမုၣ်လၢအိၣ်လၢသရိာ်စိမိပူၤ, ဒီးတနံၤအံၤကစၢ်ဖိမုၣ်ဖိခွါလၢအိၣ်ဒီးတၢ်လဲၤတၢ်က့ၤ ဘၣ်ဆူးဘၣ်ဆါခဲလၢာ်ခဲဆ့ ကစၢ်ကမၤဘျါက့ၤ အဝဲတဂၤဘၣ်တဂၤလၢတနံၤအံၤအိၣ်လၢကစၢ်အမဲာ်ညါလၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲး စးထီၣ်လၢအဒိၣ်ကတၢၢ်တဂၤ တုၤလၢအဆံးကတၢၢ်တဂၤ ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤဟ့ၣ်ပှၤမုၢ်နံၤအသီတနံၤ ပကဆၢဂ့ၤဆၢဝါလိာ်သးဟဲပညုဒဲး. Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤကိးဂၤ.